ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒံနီၢ်ဂၤဒဲးနီၤ. တနံၤညါအံၤန့ၣ် January 24 သီလံ ဒီး 2023 နီၤ, ပခီနုာ်ဝဲဒၣ်လၢနံၣ်သီလါသီဒီး ပအိၣ်လၢအမဲရကၤသ့ၣ်တဖၣ်အံၤဒ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပှၤဒွးဝဲဒၣ် tax အဆၢကတီၢ် ဒီးပှၤတနီၤန့ၣ် ကန့ၢ်ဘၣ်က့ၤဝဲဒၣ် စ့နီၤ, ပှၤလၢအတၢ်ဟဲနုာ်စှၤဒီးဟံၣ်ဖိဃီဖိ ပှၤဒိးသန့ၤသးအါသ့ၣ်တဖၣ်ကဒိးန့ၢ်ဘၣ်စ့, ဒီးပှၤလၢအတၢ်ဟဲနုာ်အါနီၤ, ဟံၣ်ဖိဃီဖိအါဂ့ၤကၢ်အံၤန့ၣ် တၢ်ဟဲနုာ်မ့ၢ်အါဆၢန့ၣ်နီၤ, ကဘၣ်ဟ့ၣ်က့ၤဝဲဒၣ် ပဒိၣ်တၢ်ခိတၢ်သွဲဒီး ကဘၣ်ဟ့ၣ်အါထီၣ်ဝဲဒၣ် ဘၣ်မနုၤဃိလဲၣ် ဖဲလၢပမၤတၢ်ခါန့ၣ် ပဒိၣ် tax ပှၤနီၤ, ဒီးတဘၣ်ဃးဝဲဒၣ်လၢအ tax ပှၤ ဆံးအါဆံးအါဖီခိၣ်ဘၣ်, ဘၣ်မနုၤဃိလဲၣ် တၢ်လၢပဒိၣ်န့ၣ် ပာ်လီၤပာ်စၢၤဃာ်ဝဲဒၣ် percentage လံနီၤ. ပှၤတဂၤအတၢ်မ့ၢ်ဟဲနုာ်ပှဲၤအံၤန့ၣ် ပကဟံးအတၢ်ပှဲၤန့ၣ် အိၣ်ဘၣ်စၢၤခဲလၢာ်လံအဃိသတးန့ၣ်နီၤ, နဆဲးတဘ့ၣ်ပှၤ tax နၤဆံးအါဆံးအါလဲၣ်န့ၣ် တမ့ၢ်လၢနံၣ်ကတၢၢ်န့ၣ် နကဒိးန့ၢ်ဘၣ်က့ၤဘၣ်နီၤ, တၢ်လၢ ပှၤဒိးန့ၢ်ဘၣ်ဝဲန့ၣ် အါတက့ၢ်မ့ၢ်ဒၣ်ပှၤလၢတၢ်ဟဲနုာ်စှၤလီၤနီၤ. ဒီးတဘျီတခီၣ်န့ၣ် မ့ၢ်ဘၣ်တဲန့ၣ် လီၤဆးသးအံၤနီၤ, နမၤတၢ်အါနဟ့ၣ်တၢ်ခိတၢ်သွဲအါဘၣ်ဆၣ်ဒီး နတန့ၢ်ဘၣ်စ့ဘၣ်နီၤ, ပှၤလၢတၢ်ဟဲနုာ်စှၤသ့ၣ်တဖၣ်ဒီးဒိးန့ၢ်ဘၣ်ဝဲဒၣ်အဃိသတးန့ၣ် တဘျီတခီၣ်ကဲထီၣ်ဝဲဒၣ်တၢ်သူၣ်တမံသးတမုာ်ဘၣ်. ဒီးဘၣ်ဃးဝဲဒၣ်လၢ tax အဂ့ၢ်န့ၣ်နီၤ, ပတဲဝဲဒၣ်အဝဲန့ၣ် တဘျုးခါဝံၤလံတၢ်လၢအရ့ဒိၣ်သ့ၣ်တဖၣ်, ဒီးတနံၤညါအံၤန့ၣ် ယကဟ့ၣ်ခီဟ့ၣ်နီၤဝဲဒၣ်သု ကီၢ်စဲၣ် 11 ဘ့ၣ်လၢကီၢ်အမဲရကၤပူၤ လၢတနံၤညါအံၤဒၣ်ဝဲန့ၣ် အဝဲသ့ၣ်အပဒိၣ်ပပှၢ်တဝဲနီၤ, ကမၤန့ၢ်ဝဲဒၣ်လၢအဝဲသ့ၣ်ကဘၣ်ဟ့ၣ်ဝဲဒၣ် tax စှၤ, စံးတၢ်န့ၣ်နီၤ ဟံၣ်ဖိဃီဖိတဝဲကဒိးန့ၢ်ဘၣ်က့ၤစ့အါ, ဒီးပှၤကဘၣ်ဟ့ၣ်က့ၤဒၣ် tax န့ၣ်စှၤဝဲဒၣ်န့ၣ်လီၤ. ဒီးဖဲအံၤန့ၣ် ယကပာ်ဖျါထီၣ်န့ၢ်ဝဲဒၣ်သုနီၤ state 11 ဘ့ၣ်ဝဲန့ၣ်နီၤ, ဒီး တနံၤညါအံၤန့ၣ်နီၤ အမဲရကၤကီၢ်စဲၣ်တနီၤန့ၣ်နီၤ မၤစှၤလီၤဝဲဒၣ် slashing taxes နီၤ, မၤစှၤလီၤဝဲဒၣ် tax ဒ်သိးအမဲရကၤဟံၣ်ဖိဃီဖိလၢအအိၣ်ဝဲဒၣ်လၢဖဲန့ၣ်သ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤဒၣ်စ့အါ မ့တမ့ၢ်ဘၣ်ဒီး အစ့ကအိၣ်တ့ၢ်ဝဲဒၣ်အါအဂီၢ်နီၤ, သုတဘၣ်ဟ့ၣ်ဘၣ်ဝဲဒၣ် tax အါအါတဂ့ၤအဂီၢ်, ခီဖျိဝဲဒၣ်လၢတၢ်ပှ့ၤကလံၤထီၣ်နီၤ, တၢ်ပှ့ၤကလံၤထီၣ်ဒိၣ်မး စးထီၣ်ဝဲဒၣ်လၢ COVID-19 လီၤဝံၤန့ၣ်နီၤ, တၢ်ပှ့ၤကလံၤထီၣ်လၢတၢ်ခဲလၢာ် ဟံးအီၤဒီးအပှ့ၤထီၣ် ဆီဒံၣ်အီၤဒီးအပှ့ၤထီၣ် တၢ်ဒိးတၢ်လၣ်တၢ်ခဲလၢာ်ခဲဆ့န့ၣ် အပှ့ၤထီၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ် စးထီၣ်လၢနံၣ်လံၤလံၤတဝဲန့ၣ်နီၤ အမဲရကၤဟံၣ်ဖိဃီဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ကျိၣ်စ့ဃံထီၣ်မ့ၢ်ဧါ, လၢအပူၤကွံာ်န့ၣ် စ့မ့ၢ်အိၣ်လၢဘၣ်ပူၤ 5 မၢန့ၣ် တလါန့ၣ် နအီၣ်ဘၣ်ဝဲဒၣ်အ့စ့လီၤ. ဘၣ်ဆၣ်ဒီးတဘျီညါအံၤန့ၣ် စ့မ့ၢ်အိၣ် 5 မၢန့ၣ်နီၤ နကဘၣ်အီၣ်ဘၣ်ဒၣ် 6 ဃံဖိလီၤ. စံးတၢ်န့ၣ် တၢ်ပှ့ၤကလံၤဒိၣ်ထီၣ် ဒီးလီၤဂာ်ဝဲဒၣ်လၢစ့သ့ၣ်တဖၣ်န့ၣ် အလုၢ်ပှ့ၤလီၤဝဲဒၣ်န့ၣ်လီၤ. ဒီးအစှၤကတၢၢ်န့ၣ် ကီၢ်စဲၣ် 11 ဘ့ၣ် ဒီးအါတက့ၢ်န့ၣ်မ့ၢ်ဝဲဒၣ် Republican state သ့ၣ်တဖၣ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် if you thinking about to move နီၤ နမ့ၢ်ဆိကမိၣ်ဝဲဒၣ်လၢနကသုးလီၢ်သုးကျဲပျီအိၣ်လၢ state ဃၣ်ဃၢၤန့ၣ် ဆိကမိၣ်ဝဲဒၣ် Republican state သ့ၣ်တဖၣ်နီၤ. ဒီးနမ့မ့ၢ်ပှၤလၢအမၤတၢ်ဆူၣ်န့ၣ် ဘၣ်မနုၤဃိလဲၣ် အါတက့ၢ်လၢ Democrat state န့ၣ်နီၤ ပှၤဒိးသန့ၤသးအါနီၤ. နမ့ၢ်ကွၢ်ဝဲဒၣ် state ဒ်သိး Minnesota သ့ၣ်န့ၣ်နီၤ ပှၤဒိးသန့ၤသးအါ ဘၣ်မနုၤဃိလဲၣ် ပဒိၣ်တၢ်မၤစၢၤဂ့ၤလီၤ ပကလဲၤအိၣ်လၢ Minnesota လီၤနီၤ န့ၢ်ဘၣ်တၢ်မၤစၢၤအါ. ဘၣ်ဆၣ်ဒီး အခီပညီစံးတၢ်န့ၣ် ပှၤန့ၢ်တၢ်မၤစၢၤအါ အခီပညီစံးတၢ်န့ၣ် ပှၤဘၣ်ဟ့ၣ်ဝဲဒၣ် tax အါန့ၣ်လီၤ. ဒီး tax သ့ၣ်တဖၣ်န့ၣ် လဲၤဝဲဒၣ်လၢတၢ်မၤစၢၤ Minnesota ဝဲအံၤန့ၣ် တၢ်မၤစၢၤဂ့ၤလၢကျဲမနုၤဃိလဲၣ်သ့ၣ်ညါ Minnesota ဝဲအံၤန့ၣ် အိၣ်ဝဲဒၣ်ဒီး state tax န့ၣ်လီၤ. ပဘၣ်ဟ့ၣ်ဝဲဒၣ်တၢ်ခိတၢ်သွဲခံပတီၢ်ညါ ပဟ့ၣ်ဝဲဒၣ်လၢ အဝဲန့ၣ် federal income tax ပဟ့ၣ်ဝဲဒၣ်လၢ federal tax တကးဒံးဘၣ်န့ၣ် ပကဘၣ်ဟ့ၣ်စ့ၢ်ကီးဝဲဒၣ်လၢ state income tax နီၤ. ပတၢ်ဟဲနုာ်သ့ၣ်တဖၣ်န့ၣ် ပဒိၣ်လၢအမ့ၢ်ဒၣ်ထံကီၢ်ပဒိၣ်ဖၠး ပဒိၣ်လၢအမ့ၢ်ဝဲဒၣ် ကီၢ်စဲၣ်ပဒိၣ်ဖၠး ဒီးလၢခံန့ၣ် အိၣ်တ့ၢ်က့ၤဒၣ်တစဲးလီၤ. အဃိသတးန့ၣ် လၢ Minnesota န့ၣ် ပှၤဒိးသန့ၤသးအါ ခီဖျိဝဲဒၣ်လၢအမ့ၢ်ဝဲဒၣ် Democrat state ဒီးတၢ်မၤစၢၤဂ့ၤ ဒီးပဘၣ်ဟ့ၣ်ဝဲဒၣ် tax အါအဃိန့ၣ်လီၤ. ဒီး နမ့ၢ်ကွၢ်ဝဲဒၣ်ဖဲအံၤနီၤ ကီၢ်စဲၣ်သ့ၣ်တဖၣ်လၢ tax စှၤ ဘၣ်ဟ့ၣ် tax စှၤန့ၣ် အါတက့ၢ်မ့ၢ်ဝဲဒၣ် Republican ကီၢ်စဲၣ်သ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်တဖၣ်န့ၣ်နီၤ ဒ်သိး လၢ အကီၢ်စဲၣ်ပူၤတဝဲနီၤ မုၢ်ကျိၤဝဲၤကွာ်ကဘၣ်လီၢ်ဘၣ်စး တကးဒံးဘၣ်န့ၣ် ပှၤမၤတၢ်ဖိသ့ၣ်တဖၣ်နီၤ အသးတဟီၣ်သုတလီၤစှၤတဂ့ၤ. ဒ်န့ၣ်အသိးန့ၣ် ဟံၣ်ဖိဃီဖိသ့ၣ်တဖၣ် ဒ်အမၤတၢ်နီၤ အမၤတၢ်န့ၣ်အါအသိးန့ၣ် ကဘၣ်ဒိးန့ၢ်ဘၣ်ဝဲဒၣ်အချံအသၣ်အါမ့ၢ်ဧါ. တၢ်လၢ Republican န့ၣ်နီၤ အါတက့ၢ်န့ၣ် အဝဲသ့ၣ်အတၢ်နာ်န့ၣ် ဒ်သိးဝဲဒၣ်လၢခရံာ်ဖိအတၢ်စူၢ်တၢ်နာ်မ့ၢ်နီၤ အကဲဝဲဒၣ် ပကိးဝဲဒၣ်ဒ်လဲၣ် conservative နီၤ တၢ်စူၢ်တၢ်နာ်န့ၣ် ဒ်သိးခရံာ်ဖိတၢ်စူၢ်တၢ်နာ် စံးတၢ်န့ၣ်နီၤ ပှၤလၢအကျဲးစၢးတၢ်န့ၣ် ကဘၣ်ဒိးန့ၢ်ဘၣ်ဝဲဒၣ်အဘျုးအဖှိၣ်အါလီၤမ့ၢ်ဧါ. ဘၣ်ဆၣ်ဒီးမ့မ့ၢ်ဒၣ်လၢ Democrat state န့ၣ် ပှၤလၢအကျဲးစၢးတၢ်န့ၣ် ဒိးန့ၢ်ဘၣ်တဂၤနီၤ, လၢတၢ်န့ၣ်အဃိန့ၣ် ပှၤကၢၣ်အါ, ဒီးဖဲဖဲအံၤန့ၣ် ကီၢ်စဲၣ်သ့ၣ်တဖၣ်နီၤ လၢအဝဲန့ၣ် ပဒိၣ်တဝဲန့ၣ် ကထံၣ်စှၤလီၤ tax စံးတၢ်န့ၣ်နီၤ, နံၣ်ကတၢၢ်တဝဲန့ၣ် တဘၣ်ဟ့ၣ် tax အါအါဘၣ် ဒီးကဒိးန့ၢ်ဘၣ်ကစ့ကအါထီၣ်စဲးဒ်န့ၣ်စ့ၢ်မ့ၢ်နီၤ. အဝဲန့ၣ် တၢတဘ့ၣ်န့ၣ် မ့ၢ်ဝဲဒၣ် Arizona state န့ၣ်လီၤ. Arizona တဝဲန့ၣ် အဝဲသ့ၣ်အပဒိၣ်တဝဲန့ၣ် adopt ဝဲဒၣ်အ flat tax plan နီၤ. Flat tax plan အခီပညီစံးတၢ်န့ၣ်နီၤ income tax တခါအံၤန့ၣ် flat စံးတၢ်န့ၣ် တၢ်ပတုာ်ဃာ်ဝဲဒၣ် တၢ်တမၤသုးထီၣ်သုးလီၢ်ဒီး အဝဲန့ၣ် ဟံးအါထီၣ်ဘၣ် အဝဲန့ၣ် tax ဘၣ်နီၤ. ဒီးစးထီၣ်ဝဲဒၣ်လၢ 2.59% ဒီးအါကတၢၢ်န့ၣ် 4.5% နီၤ income over 1,500,000 နီၤ. ပှၤလၢအတၢ်ဟဲနုာ်အါန့ၢ်ဒံးဝဲဒၣ် 15,000 န့ၣ် ပဒိၣ် tax အီၤ အါကတၢၢ်န့ၣ် 4.5% လီၤ. ဘၣ်ဆၣ်ဒီးကီၢ်စဲၣ်တနီၤတမ့ၢ်ဒ်န့ၣ်ဘၣ်နီၤ. ဒီးနဘၣ်နၢ်ပၢၢ်ဝဲဒၣ်နီၤ ပဒိၣ်တဝဲန့ၣ်နီၤ ကိးနံၤဒဲးန့ၣ် အဝဲသ့ၣ်ပာ်လီၤဝဲဒၣ် tax bracket နီၤ. Tax bracket စံးတၢ်န့ၣ်နီၤ ဒိးသန့ၤသးလၢတနံၤတနံၤ အဝဲန့ၣ် inflation နီၤ စ့အပှ့ၤအလုၢ်အပှ့ၤအဖီခိၣ် ဒီးမုၢ်ကျိၤဝဲၤကွာ်အဖီခိၣ်န့ၣ် ပဒိၣ်တဝဲန့ၣ် ဆီတလဲဝဲဒၣ် တၢ်ဟံးန့ၢ်ဝဲဒၣ်ပှၤ tax အ percentage နီၤ အမျးကယၤထီဘိလီၤ. ဒ်သိး အပူၤကွံာ်တနံၣ်န့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ်တကလီၢ် စုအဖီလာ်န့ၣ် ပှၤကဟ့ၣ်နၤအဒိလီၤမ့ၢ်နီၤ. တၢ်ခါအံၤန့ၣ် ပှၤမ့ၢ်ဟ့ၣ်နၤ 2% ဒီးတနံၤညါအံၤန့ၣ် ဆီတလဲက့ၤဒၣ်လၢ 3% 4% သ့ၣ်သ့နီၤ. အဃိသတးန့ၣ် မ့မ့ၢ်ဒၣ်လၢ Arizona န့ၣ် အဝဲသ့ၣ်မၤဒၣ် flat စံးတၢ်န့ၣ်နီၤ ပာ်ပတုာ်ဝဲဒၣ်လီၤလၢ 4.5 ဖဲန့ၣ် နတၢ်ဟဲနုာ်အါဆံးအါဆံးအါလဲၣ်န့ၣ် နတဘၣ်ဟ့ၣ်အါထီၣ်လၢၤဘၣ်. စံးတၢ်န့ၣ် နမၤစ့မ့ၢ်န့ၢ်အါဒီး နစ့သ့ၣ်တဖၣ်န့ၣ် ကအိၣ်တ့ၢ်လၢနစုပူၤအါမ့ၢ်ဧါနီၤ. တမ့ၢ်လၢပဒိၣ်ကဟ့ၣ်နတၢ်အါအါဘၣ်. ဘၣ်ဆၣ်ဒီးဒ်သိး Minnesota ဒ်န့ၣ် နစ့ဒ်န့ၣ်အါဒီး ပဒိၣ်ဟံးနတၢ်ဒ်အါဒီး ကီၢ်စဲၣ်အဂၤတနီၤစ့ၢ်ကီးမ့ၢ်နီၤ. အဝဲန့ၣ် Arizona န့ၣ် အိၣ်ဝဲဒၣ် flat အဝဲန့ၣ် tax rate နီၤ. ဒီး all taxpayers in the state will now pay a maximum rate of 2.5% နီၤ. ပှၤကိးဂၤဒဲးလၢ Arizona တဝဲန့ၣ် ဟ့ၣ်ဝဲဒၣ် tax နီၤ maximum နီၤ အါကတၢၢ်န့ၣ် 2.5% နီၤ အါကတၢၢ်န့ၣ် 2.5% ဒီးအဝဲအံၤန့ၣ်နီၤ ကဲဝဲဒၣ်လၢ ခီဖျိလၢအဝဲသ့ၣ်တ tax ဝဲဒၣ်နီၤ ပှၤထံဖိကီၢ်ဖိလၢအအိၣ်လၢအကီၢ်စဲၣ်ပူၤအါအါဒံးဘၣ်အဃိန့ၣ် လၢအဝဲသ့ၣ်အကီၢ်စဲၣ်တဝဲန့ၣ်နီၤ competitive စံးတၢ်န့ၣ် ပှၤမၤတၢ်ဖိအီၤဒီးအသးတဟီၣ်အိၣ်ဒီး တၢ်ဖံးတၢ်မၤမုၢ်ကျိၤဝဲၤကွာ်သ့ၣ်တဖၣ်စ့ၢ်ကီးန့ၣ် အသးတဟီၣ်အိၣ် ဘၣ်မနုၤအဃိလဲၣ်နီၤ မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အဝဲသ့ၣ်ကွၢ်စ့ၢ်ကီးလီၤနီၤ. အဝဲသ့ၣ်မ့ၢ်ကလဲၤသူၣ်လီၤဝဲဒၣ်တၢ်လီၢ်တတီၤတီၤန့ၣ် ကကွၢ်ဝဲအီၤ နကဘၣ်ဟ့ၣ် tax ဆံးအါဆံးအါလဲၣ်နီၤ. ဒီးပဆိကမိၣ်ဝဲဒၣ်လၢအမဲရကၤထံကီၢ်တဘ့ၣ်ဃီ ပှၤဘၣ်ဟ့ၣ် tax ဒ်သိးသိးခဲလၢာ် ဘၣ်ဆၣ်ဒီးတဒ်သိးခဲလၢာ်ဘၣ်. ဘၣ်မနုၤအဃိလဲၣ် နမ့ၢ်အိၣ်ဝဲဒၣ်လၢ ကီၢ်စဲၣ်ဒ်သိး Texas, Arizona န့ၣ် နဘၣ်ဟ့ၣ်ဘၣ်ဒၣ် tax န့ၣ် စှၤဒိၣ်န့ၢ်ဒံးပှၤလၢအအိၣ်ဝဲဒၣ်လၢ Minnesota သ့ၣ်တဖၣ်လီၤနီၤ. အဃိသတးန့ၣ် ညီနုၢ်န့ၣ် ပဟးလူၤဝဲဒၣ် state လၢတၢ်မၤစၢၤဂ့ၤ ဘၣ်ဆၣ်ဒီး နမ့မ့ၢ်ပှၤလၢအဖံးတၢ်မၤတၢ်ဆူၣ်န့ၣ် တလိၣ်နလူၤအိၣ်ဝဲဒၣ် state လၢတၢ်မၤစၢၤဂ့ၤဘၣ်. ဘၣ်မနုၤအဃိလဲၣ် state လၢတၢ်မၤစၢၤဂ့ၤန့ၣ် ပှၤကဟံးဝဲဒၣ်န tax အါအါ ဒီးပှၤကဟ့ၣ်ဝဲဒၣ်ပှၤလၢအတမၤတၢ်ရှဲန့ၣ်လီၤနီၤ. ရှဲရှဲဖိလီၤတခါန့ၣ် ဒီး တမ့ၢ်လၢပှၤတမၤတၢ်ကိးဂၤန့ၣ် ကၢၣ်ကိးဂၤဒဲးဒ်တမ့ၢ်ဘၣ်မ့ၢ်နီၤ. မ့ၢ်တနီၤပှၤသးပှၢ်ပှၤလီၤဒ့လီၤတီၤအိၣ်န့ၣ် ပနၢ်ပၢၢ်လီၤ. ဘၣ်ဆၣ်ဒီး ပှၤလၢအဲၣ်ဒိးဒိးသန့ၤသးလၢပဒိၣ်တၢ်မၤစၢၤအိၣ်တပူၤစ့ၢ်ကီးန့ၣ် ပသ့ၣ်ညါစ့ၢ်ကီးလီၤ ပှၤလၢ abuse ပဒိၣ်တၢ်မၤစၢၤန့ၣ်နီၤ. ဒီး in total, plan will save taxpayer an estimate 1.9 billion next year နီၤ. အဃိသတးန့ၣ်လၢ Arizona ကီၢ်စဲၣ်တဝဲန့ၣ်နီၤ အဝဲသ့ၣ်မၤစှၤလီၤဝဲဒၣ်နီၤ tax ဒ်န့ၣ်အဃိန့ၣ်နီၤ စ့လၢကအိၣ်တ့ၢ်ဝဲဒၣ်လၢပှၤထံဖိကီၢ်ဖိလၢအအိၣ်ဝဲဒၣ်လၢ Arizona State ပူၤလၢခဲမုၢ်တနံၤန့ၣ် ကအိၣ်ဝဲဒၣ်လၢအကဘီညါနီၤ 1.9 billion ညါန့ၣ်လီၤနီၤ. အဝဲန့ၣ်ပဒိၣ်မၤစှၤလီၤဝဲဒၣ် tax အဃိ ဒီးခံဘ့ၣ်တဘ့ၣ်န့ၣ် Arkansas နီၤ who live in Arkansas နီၤ ပှၤလၢအအိၣ်လၢ Arizona သ့ၣ်တဖၣ်န့ၣ် ကွဲးလီၤဝဲဒၣ် အဝဲန့ၣ်န state နီၤ နမ့ၢ်အိၣ်လၢ Arizona န့ၣ် ဒီးနမ့ၢ်အိၣ်ဝဲဒၣ်လၢ Arkansas န့ၣ် ကွဲးလီၤဝဲဒၣ်လၢနအိၣ် Arkansas နီၤ comment နီၤ. The top individual income tax rate in Arkansas was cut to 4.9% from the previous high of 5.9. ဒီး Arkansas န့ၣ် လၢအပူၤကွံာ်န့ၣ် အဟံးဝဲဒၣ် tax အအါကတၢၢ်န့ၣ် 5.9% နီၤ ဘၣ်ဆၣ်ဒီးမၤစှၤလီၤက့ၤဝဲဒၣ်လၢ 4.9% န့ၣ်လီၤ. ဒီးတၢ်လၢအ percent တၢ်မျးကယၤန့ၣ်နီၤ အဝဲန့ၣ် တၢ်လၢအမျးကယၤန့ၣ် အဝဲဒွးဝဲဒၣ်လၢနတၢ်ဟဲနုာ်ခဲလၢာ်အဖီခိၣ်မ့ၢ်နီၤ. အဃိသတးန့ၣ် တလိၣ်နကိၢ်ဘၣ် 4.5 မျးကယၤန့ၣ် ယစ့မ့ၢ်န့ၣ်တကလးန့ၣ် ဆံးအါလဲၣ်နီၤ တလိၣ်နမၤၡိးနခိၣ်နူာ်ဘၣ်. သိၣ်နီၣ်ဝဲဒၣ်ညီညီဖိလီၤ. အပူၤကွံာ်န့ၣ် အဃ့ဝဲဒၣ်မျးကယၤအါခဲအံၤန့ၣ် စှၤလီၤရှဲရှဲဖိလီၤ မ့ၢ်ဧါနီၤ. အဝဲန့ၣ်လၢ Arkansas State ဒီး ဒီး Idaho နီၤ, ဆူညါတဘ့ၣ်န့ၣ် Idaho State, Idaho State စ့ၢ်ကီးန့ၣ်နီၤ, ပဒိၣ်တဝဲန့ၣ် မၤစၢၤလီၤစ့ၢ်ကီးဝဲဒၣ် တၢ်ခိတၢ်သွဲဒီးမၤဒၣ် flat rate နီၤ, စံးတၢ်န့ၣ် ပှၤလၢအတၢ်ဟဲနုာ်အိၣ်ထံအါထံအါလဲၣ်န့ၣ် အဘၣ်ဟ့ၣ်ဝဲဒၣ် tax အအါဒိၣ်ကတၢၢ်န့ၣ် 5.8% နီၤ, 5.8% နီၤ, အဝဲန့ၣ်အါကတၢၢ်လီၤ. စံးတၢ်န့ၣ် တၢ်ဟဲနုာ်အိၣ်တကလီၢ်ခံကလီၢ်သၢကလီၢ်ဂ့ၤသ့ၣ်န့ၣ် ပှၤဟ့ၣ်နၤ 5.8% လီၤ, တဟံးအါထီၣ်အါထီၣ်ဘၣ်နီၤ. Indiana နီၤ, Indiana State စ့ၢ်ကီးန့ၣ်နီၤ, အဝဲသ့ၣ်အ tax န့ၣ်မၤဒၣ် flat rate နီၤ, အဝဲန့ၣ် 3.15%, 3.25% နီၤ, အပူၤကွံာ်န့ၣ် 3.25% မၤစၢၤလီၤဝဲဒၣ် 3.15% နီၤ, ဒီးပှၤဘၣ်ဟ့ၣ်ဝဲဒၣ် tax အဝဲန့ၣ် မၤစှၤလီၤဝဲဒၣ် တုၤဝဲဒၣ်လၢ 2.9% န့ၣ်လီၤ. ဒီးကီၢ်စဲၣ်ဆူညါတဘ့ၣ်လၢတၢ်ခိတၢ်သွဲစှၤန့ၣ်မ့ၢ်ဝဲဒၣ် Iowa န့ၣ်လီၤ. Iowa စ့ၢ်ကီးန့ၣ် ပဒိၣ်ပာ်လီၤဝဲဒၣ် tax rate အါကတၢၢ်န့ၣ် 3.9% နီၤ, 3.9% န့ၣ် အါကတၢၢ်လီၤ. စံးတၢ်န့ၣ် တၢ်ဟဲနုာ်ထံအါထံအါလဲၣ်ဂ့ၤန့ၣ် tax န့ၣ် 3.9% န့ၣ် အါကတၢၢ်လီၤန့ၣ်လီၤ. ဒီးခီဖျိလၢပဒိၣ်တဝဲန့ၣ် မၤစှၤလီၤဝဲဒၣ် tax ဒ်အံၤအဃိန့ၣ် ကျိၣ်စ့လၢကအိၣ်တ့ၢ်ဝဲဒၣ်လၢ ပှၤထံဖိကီၢ်ဖိလၢ Iowa စုပူၤစုပူၤန့ၣ်နီၤ, စံးတၢ်န့ၣ် တမ့ၢ်တဂၤတဂၤအဂီၢ်ဘၣ်မ့ၢ်နီၤ, အဝဲသ့ၣ်ဒွးဝဲဒၣ်ခဲလၢာ် စံးတၢ်န့ၣ် အမ့ၢ်ဟ့ၣ်ဝဲဒၣ် tax မ့ၢ်စှၤလီၤပှဲၤအံၤန့ၣ် ပှၤစ့ကအိၣ်တ့ၢ်ဆံးအါလဲၣ်လၢကီၢ်စဲၣ်ဒီဘ့ၣ်န့ၣ် ကအိၣ်ဝဲဒၣ်ထီၣ်ဘးဝဲဒၣ်လၢ ဘူးထီၣ်ဝဲဒၣ်ခံကဘီညါန့ၣ်လီၤ. ဒီးကီၢ်စဲၣ်ဆူညါတဘ့ၣ်လၢအဝဲန့ၣ် tax စှၤစ့ၢ်ကီးန့ၣ် မ့ၢ်ဝဲဒၣ် Kansas န့ၣ်လီၤ. ဒီပုၢ်ဝဲၢ်အိၣ်လၢ Kansas State အိၣ်ပှဲၤဂၤလဲၣ်, Kansas State နီၤ, ဒီပုၢ်ဝဲၢ်လၢ Kansas State သ့ၣ်တဖၣ်နီၤ ကီၢ်စဲၣ်တဝဲန့ၣ်နီၤ ကမၤစှၤလီၤဝဲဒၣ် tax န့ၣ် တုၤဝဲဒၣ်လၢ 4%, အပူၤကွံာ်န့ၣ် 6.5% နီၤ, 6.5% ဒီးမၤစှၤလီၤဝဲဒၣ် တုၤဝဲဒၣ်လၢ 4% ညါ, စံးတၢ်န့ၣ် စ့ကအိၣ်တ့ၢ်ဝဲဒၣ်လၢ ပှၤလၢအဟ့ၣ် tax သ့ၣ်တဖၣ်စုပူၤဖးညါ, ဒီးဆူညါတဘ့ၣ်န့ၣ် Kentucky နီၤ, Kentucky စ့ၢ်ကီးန့ၣ် မၤစှၤလီၤစ့ၢ်ကီးဝဲဒၣ်တၢ်ခိတၢ်သွဲန့ၣ်လီၤ. အပူၤကွံာ်န့ၣ် အဝဲသ့ၣ်ဟံးဝဲဒၣ်တၢ်ခိတၢ်သွဲထီၣ်ဘးဝဲဒၣ်လၢ 6% ညါ, ဒီးတဘျီညါအံၤန့ၣ် မၤစှၤလီၤဝဲဒၣ်တုၤဝဲဒၣ်လၢ 4.5% ညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Kentucky State နီၤ, ဒီပုၢ်ဝဲၢ်အိၣ်လၢ Kentucky State အိၣ်ဧါ. ဆူညါတဘ့ၣ်န့ၣ် Missouri, Missouri စ့ၢ်ကီးန့ၣ် အဝဲကဲဝဲဒၣ် Republican State ဒီး Governor Mike Parson တဝဲန့ၣ် လၢ စဲးလီၤစ့ၢ်ကီးဝဲဒၣ်စုမုၢ်ကျၢၢ်လၢကမၤစှၤလီၤဝဲဒၣ် tax အကကွဲၢ် 760 ကကွဲၢ်ညါန့ၣ်လီၤ. အကကွဲၢ် 760 ကကွဲၢ်ညါနီၤ, စံးတၢ်န့ၣ် ကထၢစှၤလီၤဝဲဒၣ်တၢ်ခိတၢ်သွဲအကကွဲၢ် 760 ကကွဲၢ်, ဒီးစ့ကအိၣ်တ့ၢ်ဒၣ်လၢပှၤကမျၢၢ်အစုပူၤအါထီၣ်န့ၣ်လီၤ. ဒီးဆူညါတဘ့ၣ်န့ၣ် Mississippi State, Mississippi State စ့ၢ်ကီးန့ၣ် မၤစှၤလီၤဝဲဒၣ်တၢ်ခိတၢ်သွဲ, အပူၤကွံာ်န့ၣ် ထၢဝဲဒၣ်တၢ်ခိတၢ်သွဲ 5% ဒီးခဲအံၤန့ၣ် မၤစှၤလီၤဝဲဒၣ်တုၤလၢ 4% ညါန့ၣ်လီၤ. ဒီးတုၤဝဲဒၣ်လၢ 2026 ဖဲန့ၣ်ဒၣ်လဲာ်န့ၣ် ကထၢဝဲဒၣ်တၢ်ခိတၢ်သွဲ 4% လီၤန့ၣ်လီၤ. ဒီးကီၢ်စဲၣ်ဆူညါတဘ့ၣ်လၢကမၤစှၤလီၤဝဲဒၣ် tax န့ၣ် ကဲဝဲဒၣ် New York နီၤ, New York န့ၣ် မၤစှၤလီၤစ့ၢ်ကီးဝဲဒၣ်တၢ်ခိတၢ်သွဲလၢတနံၣ်ညါအံၤနီၤ, လၢအပူၤကွံာ်န့ၣ် ထၢဝဲဒၣ် 6% ဒီးမၤစှၤလီၤဝဲဒၣ်လၢ 5.5%, စှၤလီၤတစဲးဖိလီၤ. ဘၣ်ဆၣ်ဒီးတၢ်တစဲးဖိဝဲန့ၣ် ကဲထီၣ်စ့ၢ်ကီးတၢ်ကဲဘျုးဖးဒိၣ်ညါန့ၣ်လီၤ. ဒီးကီၢ်စဲၣ်ဆူညါတဘ့ၣ်လၢမၤစှၤလီၤ tax န့ၣ် North Carolina, North Carolina န့ၣ် တၢ်ခိတၢ်သွဲန့ၣ် အပူၤကွံာ်န့ၣ် 4.99% နီၤ, ဘူးထီၣ်လၢ 5%, ဒီးမၤစှၤလီၤဝဲဒၣ်တုၤလၢ 4.75% န့ၣ်လီၤ. အဝဲန့ၣ်မ့ၢ်ဒၣ်ကီၢ်စဲၣ် 11 ဘ့ၣ် လၢအါတက့ၢ်မ့ၢ်ဒၣ် Republican ကီၢ်စဲၣ်သ့ၣ်တဖၣ် လၢအမၤစှၤလီၤဝဲဒၣ်တၢ်ခိတၢ်သွဲလၢတနံၤညါအံၤန့ၣ်လီၤ. မ့မ့ၢ်ဒၣ်ကီၢ်စဲၣ်လၢတကိးထီၣ်အမံၤသ့ၣ်တဖၣ်န့ၣ် ဟ့ၣ်တၢ်ခိတၢ်သွဲကးကးနီၤ. မၤဒ်န့ၣ် ဘၣ်ဟ့ၣ်ဒ်အါလီၤ. မၤဒ်န့ၣ် ဘၣ်ဟ့ၣ်ဒ်အါလီၤ. ဒီးတၢ်လၢပဒိၣ်ဒီးဝဲန့ၣ်နီၤ, နတဲတၢ်ဒီးတသ့ဘၣ်နီၤ, စံးတၢ်န့ၣ် တဲလၢပဒိၣ်ဟုၣ်ကဲး ပဒိၣ်နဟံးက့အါ နဟ့ၣ်က့ၤစၢ် တသ့နီတစဲးဘၣ်နီၤ. အမဲရကၤပဒိၣ်ဝဲအံၤန့ၣ်နီၤ အဒိၣ်န့ၢ်ဒံးကစၢ်ယွၤဒံး အဝဲန့ၣ် စ့တဝဲန့ၣ် တဟဲတုၤဒ်လၢနကစၢ်အိၣ်ဘၣ်န့ၣ် ပဒိၣ် tax နၤဝံၤလၢာ်လံ, ပဒိၣ် tax လံနၤလံ တကးဒံးဘၣ်န့ၣ်နီၤ အဝဲ tax နၤလၢအ percentage အဖီခိၣ်မ့ၢ်နီၤ, ဒီးတကးဒံးဘၣ်န့ၣ် ယအဲၣ်ဒိးပျးန့ၢ်ဝဲဒၣ်သုဆဲးအကုၢ်အဒိနီၤ, ဘၣ်မနုၤဃိလဲၣ် တမ့ၢ်ဝဲဒၣ်လၢအဝဲ tax နၤလၢတၢ်တမံၤဘၣ်မ့ၢ်နီၤ, tax နၤလၢအဝဲန့ၣ် တဘျုးခါမ့ၢ်နီၤ, ပှၤ tax တဘ့ၣ်န့ၣ် လဲၤအိၣ်က့ၤဖဲလဲၣ်နီၤ, I can't find it anymore. ပှၤဆဲးတဘ့ၣ်န့ၣ် အိၣ်ဖဲအံၤလီၤနီၤ, အဝဲန့ၣ် ယဃုတဘၣ်ဘၣ် ယမ့ၢ်လိၣ်ဘၣ်ဝဲန့ၣ်. Okay, ဒ်လဲၣ်ဂ့ၤသ့ၣ်န့ၣ်နီၤ ပဒိၣ်တဝဲန့ၣ်နီၤ အ tax နၤတဘျုးဃာ်, အ tax နၤလၢ Medicare, အ tax နၤလၢ Social Security, အ tax နၤလၢမနုၤမတၤလဲၣ် အိၣ်ဖဲန့ၣ်သၢခါလွံၢ်ခါညါ, ဒီးအါစုအါဘျီန့ၣ်နီၤ နမ့ၢ်တပာ်သူၣ်ပာ်သးန့ၣ် နဆိကမိၣ်ဝဲဒၣ်ထဲလီၤလၢပဒိၣ်ဟံးနၤစ့လဲလဲလီၤ. တဘျီတခီၣ်န့ၣ် လၢနတၢ်မၤလီၢ်န့ၣ် နပှ့ၤ insurance သ့ၣ် နစူးဃာ်စ့သ့ၣ် မတၤသ့ၣ် ပှၤထံၣ်နတၢ်အိၣ်စ့မ့ၢ်ဧါ, ဒီးတၢ်သ့ၣ်တဖၣ်နဘၣ်ကွၢ်စ့ၢ်ကီး နမ့ၢ်တကွၢ်ဒ်န့ၣ် နဆိကမိၣ်ထဲလီၤလၢစ့ဟးထီၣ်တခါဒီး ပဒိၣ်ထံၣ်နၤလဲလဲကန့ၣ် ကကဲထီၣ်တနီၤမ့ၢ်နီၤ. ဘၣ်ဆၣ်ဒီး အဝဲအံၤန့ၣ်မ့ၢ်ဒၣ်တၢ်အိၣ်မူလၢအမဲရကၤလီၤနီၤ, ပှၤကိးဂၤဒဲး ဘၣ်ဟ့ၣ်တၢ်ခိတၢ်သွဲ everybody have to pay tax နီၤ, ပှၤကိးဂၤဒဲးဘၣ်ဟ့ၣ်ဝဲဒၣ်တၢ်ခိတၢ်သွဲလီၤ. မ့ၢ်တဟ့ၣ်ဘၣ်ဒ်န့ၣ် ပဒိၣ်တဝဲန့ၣ် လီၤအီၣ်နၤထံၣ်န့ၣ်နီၤ, လူၤနၤတုၤလၢနဘၣ်ဟ့ၣ်က့ၤ tax လီၤဒီး လၢ tax အဃိန့ၣ် ပှၤလီၤဘၣ်ဝဲဒၣ်ဃိာ်ပူၤသ့နီၤ, လၢနမ့ၢ်တဟ့ၣ် tax ဘၣ်န့ၣ် လၢခံနမ့ၢ်ဖံးတၢ်မၤတၢ်န့ၣ် ပဒိၣ်တဝဲန့ၣ် ဖျးဝဲဒၣ်နီၤ, ထုးထီၣ်ဝဲဒၣ်လၢန check ပူၤသ့မတၤသ့ၣ်သ့စ့ၢ်ကီးနီၤ. အဃိသတးန့ၣ် everybody pay tax နီၤ, ပှၤကိးဂၤဒဲးဟ့ၣ်တၢ်ခိတၢ်သွဲလီၤ. ဘၣ်ဆၣ်ဒီး if you live in Republican state, you be lucky နီၤ, နမ့ၢ်အိၣ်ဝဲဒၣ်ကီၢ်စဲၣ်လၢအကဲဒၣ် Republican ကီၢ်စဲၣ်သ့ၣ်တဖၣ်န့ၣ် အါတက့ၢ်န့ၣ် တၢ်ခိတၢ်သွဲစှၤဝဲဒၣ်န့ၣ်လီၤ. နမ့ၢ်အိၣ်ဝဲဒၣ်လၢ Democrat state သ့ၣ်တဖၣ်န့ၣ် နကထံၣ်ဘၣ်ဝဲဒၣ်လၢပှၤအီ food stamp ဒီဒူၣ်, ပှၤအီ Medicaid ဒီဒူၣ်, ပှၤဆ့ၣ်နီၤအီၣ်တၢ်ဒီဒူၣ်, ဒီးပှၤလၢအမၤတၢ်သ့ၣ်တဖၣ်န့ၣ် ဘၣ်ဟ့ၣ်ဝဲဒၣ်ကၣ်ကၣ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, အဝဲန့ၣ် သုမ့ၢ်အဲၣ်ဒိးအိၣ်ဝဲဒၣ်တၢ်လီၢ်လၢတၢ်ခိတၢ်သွဲစှၤန့ၣ် အိၣ်ဝဲဒၣ်လၢ Republican state သ့ၣ်တဖၣ်နီၤ, သုမ့ၢ်အိၣ်ဝဲဒၣ်လၢ Democrat state အီၤဒ်န့ၣ် don't complain နီၤ, တလိၣ်တဲအါတၢ်ဘၣ်နီၤ, ပှၤ tax သုကကးလီၤ, အဝဲအံၤန့ၣ် reality နီၤ, မ့ၢ်ဝဲဒၣ်တၢ်အိၣ်မူလၢအမဲရကၤန့ၣ်လီၤ. Hey သရၣ်မုၣ် hello နံၤလၢဂ့ၤ, I like your nose, sister, so beautiful, thank you နီၤ. နါဒ့တဘိန့ၣ် ကွၢ်တဂ့ၤဘၣ်, ဘၣ်ကွၢ်ဂ့ၤအိၣ်တနီၤက့နီၤ. Okay, ကစၢ်ယွၤတၢ်ဘၣ်တ့လီၤနီၤ. မ့ၢ် hi ဖီလွဲ say you forgot to call me today. နအိၣ်လၢ Facebook တနီၤသးဒ့မုၢ် အဝဲန့ၣ် ယလဲၤတၢ်မၤစံၣ်လီၤလၢ 4 နၣ်ရံၣ်တခီဝံၤအီၤန့ၣ် လဲၤဆှၢယဖိခွါလၢအကၠိ ဟဲက့ၤဝဲန့ၣ် 6 နၣ်ရံၣ် 7 နၣ်ရံၣ်အဃိန့ၣ် သးပ့ၤနီၣ် ခဲမုၢ်ဆ့ၣ်တၢ်ဆၢကတီၢ်ကအိၣ်တစဲးမ့ၢ်နီၤ, ခဲမုၢ်ဆ့ၣ်ကီးကီးနီၤ. Tomorrow, okay, tomorrow အီၤဒ်န့ၣ် တနံၤညါအံၤန့ၣ် ယဘၣ်လဲၤဆှၢ မဆါခီနီၤ, လဲၤပာ်လီၤယဖိကၠိ လဲၤအိၣ်ကၠိ ဟဲက့ၤဟံးလၢဟံၣ် လဲၤပာ်လီၤဝံၤအီၤန့ၣ်န့ၣ် အပစံၣ်လီၤကၠိလၢ 3 နၣ်ရံၣ် လဲၤဟံး ဟဲက့ၤပာ်လီၤလၢဟံၣ် ဟါလီၤခီန့ၣ် လဲၤအဝဲန့ၣ် အကၠီတဂၤကလဲၤပှ့ၤလံာ် ဘၣ်လဲၤဆှၢကဒီးနီၤ, ပျုၢ်တချုးဘၣ် ပတဲဒၣ် Carolina, Carolina တပာ်ဘၣ်နီၤ, မုၢ်ကၢန့ၣ် ယကိးထီၣ်ကျါ ဟ့ၣ် tax ကကၢ်လီၤနီၤ. You do look like an India lady today နီၤ, every day I look like India lady နီၤ, ယလီၤဂာ်ကလီၤသုမုၢ်ကိးနံၤဒဲးလီၤ, တမ့ၢ်ထဲတနံၤညါအံၤဘၣ်. Nebraska, Nebraska န့ၣ် အကဲ Democrat မ့ၢ် Republican လဲၣ်, what is NE Okay, ကွၢ်စၢ်ဝဲနီၤ. Nebraska အကဲဝဲဒၣ် Republican နီၤ. Nebraska န့ၣ် အကဲဒၣ် Republican state လီၤမး. Does included the with Nebraska state နီၤ. ဒီပုၢ်ဝဲၢ်အိၣ်လၢ Nebraska ဖီကျဲ ဖီကျဲ Nebraska န့ၣ် အကဲဒၣ် Republican state လီၤမး. အဝဲန့ၣ် နဘၣ်ဟ့ၣ်ဝဲဒၣ် federal tax လီၤမ့ၢ်ဧါ, နတဘၣ်ဟ့ၣ် state tax ဘၣ်မ့ၢ်ဧါ. Some people say government get more on tax. I think we got more than government. Some people say government get more on tax. အမဲရကၤပဒိၣ်န့ၢ်ဘၣ်စ့ tax ဆံးအါလဲၣ်အီၤဒ်န့ၣ် တလိၣ်နတဲဘၣ်နီၤ. ထဲလီၤလၢပဝဲလၢအမၤတၢ်လၢအစ့ဟဲနုာ်လီၤလၢအကလးဖိလီၤန့ၣ် ပဒိၣ်ဖျးညါဝဲဒၣ်လၢအမၢသ့ၣ်အမၢသ့ၣ်နီၤ. စ့ဟဲနုာ် 5,000 န့ၣ် ပဒိၣ်ဖျးဝဲ 2,000 ညါနီၤ, 2,000 ညါအဒိနီၤ. စ့ဟဲနုာ် 5,000 န့ၣ် ပဒိၣ်ဟံးဒၣ် 2,000 လံနီၤ. ဒီးဆိကမိၣ်စၢ်ကွၢ် ပှၤလၢအစ့ဟဲနုာ်ဝဲဒၣ်လၢအကကွဲၢ်သ့ၣ်တဖၣ်န့ၣ်နီၤ ဘၣ်ဟ့ၣ် tax ဆံးအါလဲၣ်နီၤ. တနံၣ်တနံၣ်န့ၣ်နီၤ အမဲရကၤပဒိၣ်န့ၢ်ဘၣ်ဝဲဆံးအါလဲၣ်န့ၣ် ကကွၢ်စၢ်ဝဲနီၤ. ခိးကၠိဖိနီၤ အဝဲန့ၣ် Google န့ၣ်သုနီၤ. How much America government get Okay, တနံၣ်တနံၣ်န့ၣ် အမဲရကၤပဒိၣ်နီၤ, တနံၣ်တနံၣ်န့ၣ် အမဲရကၤပဒိၣ်န့ၣ် န့ၢ်ဘၣ်ဝဲဒၣ်စ့လၢတၢ်ခိတၢ်သွဲန့ၣ် လၢအ trillion ညါနီၤ. အဝဲန့ၣ် billion န့ၣ်, billion န့ၣ် အကဲဝဲဒၣ်လဲၣ်, million န့ၣ် အကကွဲၢ်မ့ၢ်ဧါ, ဒီး billion န့ၣ် သုကိးလဲၣ် အကကွဲၢ်တကထိလံမ့ၢ်ဧါ, ဒီး trillion န့ၣ် အကကွဲၢ်အကထိ အကကွဲၢ်တကထိ အဘျီ 1000 ဂၤဒီးနီၤ. အဃိသတးန့ၣ် တနံၤတနံၤတဝဲန့ၣ် အမဲရကၤပဒိၣ်န့ၢ်ဘၣ်စ့လၢအ trillion ညါ လၢတၢ်ခိတၢ်သွဲနီၤ, တၢ်ခိတၢ်သွဲ. ဒီးအဝဲန့ၣ်ထဲလီၤလၢတၢ်ခိတၢ်သွဲနီၤ, အမဲရကၤပဒိၣ်န့ၢ်ဘၣ်စ့အကျိၤအကျဲအဂၤအိၣ်ဒီဒူၣ်ဒံးနီၤ, အိၣ်ဒီဒူၣ်ဒံးနီၤ. ဘၣ်မနုၤဃိလဲၣ် ထဲလီၤလၢအထုးထီၣ်တၢ်စုကဝဲၤန့ၣ် ဆးလီၤဝဲန့ၣ် န့ၢ်ဝဲဒၣ်စ့သ့ၣ်တဖၣ်လၢအ trillion စ့ၢ်ကီးလီၤနီၤ. Government pay less tax but gas price going high in North Carolina. မ့ၢ်ဧါ, အဝဲန့ၣ် တဂၤလၢ်ဆံးအါလဲၣ် North Carolina န့ၣ်. လူသီစိ hello နီၤ, အိၣ်ဆူၣ်အိၣ်ချ့. Already give you my number. အိ ယကွဲးနီၤမဟါကဲ တနီၤသးနီၤ, ခိၣ်နူာ်တမၤတၢ်ဘၣ် sorry နီၤ, ခီထိခါ ယတနီၤသးဘၣ်, မ့ၢ်ဒီးယကွဲးနီၤန phone နီၤဂ့ၤနီၤ. Okay, tomorrow နီၤ, ကိးနၤလၢခဲမုၢ်ဆ့ၣ်နီၤ. Sorry လီၤနီၤ, ခိၣ်နူာ်တမၤတၢ်ဘၣ်, me broken nose. အမၤထိၣ်နါဒ့လဲၣ်. Hello. What about Minnesota? Minnesota is a big Democrat state နီၤ. Minnesota န့ၣ် Democrat state လီၤနီၤ. အဃိသတးန့ၣ် တၢ်မၤစၢၤဂ့ၤအဃိသတးန့ၣ် ပှၤလၢအမၤတၢ်သ့ၣ်တဖၣ်န့ၣ် ဘၣ်ကဲကျီၢ်လီၤဒီး ဘၣ်ဟ့ၣ်တၢ်ခိတၢ်သွဲလီၤနီၤ. Carolina. The Democrats. North Carolina န့ၣ် အကဲဝဲဒၣ် Democrat, အကဲဝဲဒၣ် swing state မး, ဒ်သိးတဘျီတခီၣ်န့ၣ် အဟ့ၣ်တၢ်ဖးလၢ Democrat အါ, တဘျီတခီၣ်န့ၣ် ဟ့ၣ်တၢ်ဖးလၢ Republican အါကန့ၣ်. This year income 3,000, two kids and married. 3,000 မ့ၢ် 30,000 လဲၣ်, 30,000 မ့ၢ် 30,000 လဲၣ်, 30,000 ယဆိကမိၣ်နဝါကလိလီၤတဲာ်တဖျၢၣ်. We pay both နီၤ. အိ မ့ၢ်ဧါ, နတၢ်န့ၣ် ဘၣ်ဟ့ၣ်ခံခါလၢာ်နီၤ, နာ်က့ မ့ၢ်ဘၣ်ဟ့ၣ်ခံခါလၢာ်ဒ်စ့တအါဘၣ်နီၤ, ပစ့အါလၢပှၤတၢ်ဟဲန့ၢ်စှၤရှဲလီၤနီၤ, ချ့ထဲတဘျီဘျီနံၤဒီကလးညါနီၤ, ယကွၢ်န့ၣ် jealous ညါတဘျီဘျီစ့နီၤ, ဘၣ်မနုၤဃိ ဘၣ်မၤတၢ်လဲၤလူဒီးချ့ထဲတဘျီဘျီန့ၣ်, ယချ့ထဲန့ၣ်အါကတၢၢ်န့ၣ် 10,000 သ့ၣ် 20,000 သ့ၣ်လီၤနီၤ, ပအိၣ်ညါဒံး, ထီၣ် university လၢညါနာ်က့သ့ၣ် ထီၣ်ကၠိနီၤ, ထီၣ်ကၠိန့ၣ် ပကဘၣ်ဟ့ၣ်လီၤပကစၢ်စ့လၢလဲၣ်လီၤနီၤ, ယထီၣ်လၢ master န့ၣ် တနံၣ် 2,000 သ့ၣ်န့ၣ် မၤဒၣ်စ့နီၤ, ဟ့ၣ်လီၤကၠိဘူးကၠိလဲစ့နီၤ, ဖိအိၣ်စ့န့ၣ် ချ့ထဲန့ၢ်ဧါ, တန့ၢ်ဘၣ်နီၤ. Ohio, Ohio န့ၣ် အကဲဝဲဒၣ် Democrat ဘၣ်ယၤလီၤ Ohio န့ၣ်. We get less for this year, every year နီၤ, ဒ်သိးသိးလီၤမး, တနံၤညါအံၤန့ၣ် ပဒိၣ်ဟံး tax အါထီၣ်က့နီၤ, အါထီၣ်နီၤ, we get less နီၤ, နာ်က့ကိးနံၤဒဲးန့ၣ် အါတက့ၢ် ပှၤလၢအိၣ်လၢ Democrat state န့ၣ် ဘၣ်ဟ့ၣ် tax အါလီၤမး, Republican state တနီၤနီၤန့ၣ် ဘၣ်ဟ့ၣ် tax စှၤနီၤ. Which state နီၤ, အဝဲန့ၣ် ကီၢ်စဲၣ်မုၢ်ကၢ 11 ဘ့ၣ်လၢယတဲပျးနီၤ, လၢအမ့ၢ်ဝဲဒၣ် Arizona, တၢ်ကိၢ်လံတကံ, Arkansas, Arkansas နီၤ, Idaho, Indiana, Iowa, Kansas, Kentucky, Missouri, Mississippi, New York, North Carolina နီၤ, တၢ်သ့ၣ်တဖၣ်န့ၣ် တနံၤညါအံၤန့ၣ် ပဒိၣ်မၤစှၤလီၤန့ၢ်ဝဲဒၣ် tax မး. Too much income tax here, I know, too much နီၤ, မၤတဘၣ်က့ဘၣ်နီၤ, ဘၣ်စံးဘျုးလၢပဟဲအိၣ်ဘၣ်လၢတၢ်မုာ်တၢ်ခုၣ်လီၤလီၤနီၤ, ဘၣ်ကုၢ်ကဲကျီၢ်ပနၢ်လီၤနီၤ, မံတကဲဘၣ်ပၢၢ်ထီၣ်လီၤနီၤ, လဲၤနုာ်လီၤက့ၤတၢ်မၤခီၣ်ထံးတနွံန့ၣ် ပှၤဘၣ်ပၢၢ်သူၣ်ပၢၢ်သးညါနီၤ, ဆိကမိၣ်ကလဲၤတဲ boss လီၤ I'm leaving, I'm quit နီၤ, ယဟးထီၣ်တၢ်မၤလံနီၤ, ကလဲၤတဲလီၤနီၤ, ဘၣ်ဆၣ်ဒီးဆိကမိၣ်ဂၤဒီး ကွၢ်လီၤလၢဘၣ်ဝဲဒီး တၢ်ခါအံၤဒ် တမၤတၢ်မၤဘၣ် 3 လါလံဒီး ပၢ်မုၢ်ဃ့ထီထီၣ်ညါဒီး ဒီးတၢ်မၤစၢၤဖိတၢ်ဖိဒီး ပှၤဃ့ထီၣ်ကိးမုၢ်နံၤဒဲးလီၤနီၤ, မၤစၢၤန့ၢ်ဆၢဒီးမၤစၢၤ, မၤစၢၤတန့ၢ်ဆၢဘၣ်ဒီး ဘၣ်တဲအဝံတၢ်စူၤလီၤနီၤ, နီၢ်ကစၢ်တဂၤတၢ်ဟဲနုာ်လီၤနီၤ, အဃိသတးန့ၣ် မၤတဘၣ်ဘၣ်. အံၤ က့န့ၣ်လံဧါ, Rosalie sir, how much do you make နီၤ, ပှၤလၢ tax န့ၢ်ဆၢန့ၣ် တဲပျးဝဲက့နီၤ, သုက့န့ၢ်ဆံးအါလဲၣ်နီၤ, ပကကနၣ်စၢၤသုယံၤနီၤ, ယ W-2 form မးတဟဲလီၤဒံးဘၣ်, ကၢ် လါဘူးလၢာ်လံဒီး မ့ၢ်ပှၤမၢပ print လီၤလၢ app တခါန့ၣ် ယဟးထီၣ်တၢ်မၤန့ၣ် delete ဝံၤလံဒီး ဆိကမိၣ်ဘၣ်ကိးလၢအရူ ဘၣ်မၢအရူဆှၢန့ၢ်ယၤနီၤ. Syracuse, Syracuse န့ၣ်အိၣ်လၢ New York မ့ၢ်ဧါ. A little bit less tax this year, okay? 30,000 နဖိခံဂၤ တဂၤ 20,000 40,000 န့ၣ်လီၤတံၢ်လံ. ဘၣ်သ့ၣ်ကန့ၢ် 500,000 600,000 ထဲန့ၣ်မး လၢအဂုၤအဂၤကပၣ်ဒံးနီၤ လၢဝဲန့ၣ် tax credit လၢအဂၤကပၣ်ဒံးမး. What about 15,000? Do you know how much I will get နီၤ? တကလးယဲၢ်မၢ နဖိအိၣ်ပှဲၤဂၤလဲၣ်. သရၣ်မုၣ် stay blessed here if we live in camp, can go outside and find work မ့ၢ်နီၤ. တဘျီတခီၣ်န့ၣ် ပကဒူးကဒ့ၣ်တၢ်အါက့ၤနီၤ. မ့ၢ်ဆိကမိၣ်တမံၤဒီး ပအိၣ်ဖဲအံၤဒီး ပထံၣ်ဘၣ်ဒ်ကျိာ်မဲာ်စ့မဲာ်ဒ်မ့ၢ်ဧါနီၤ. ပလံာ်ဘၣ်ဒ်ဖဲစ့ဖိတၢ်ဖိ ကီၢ်လၤသူမုၣ်ဖိတၢ်ဖိဒ်နီၤ. အဲၣ်ဒိးစံးယၤန့ၣ်နီၤ ပမ့ၢ်တဲဒ်လဲၣ်ဒ်လဲၣ်ဂ့ၤသ့ၣ်န့ၣ် ပအိၣ်လၢအမဲရကၤန့ၣ် ပအီၣ်ဘၣ်ဒ်လီၤမ့ၢ်နီၤ. ပမ့ၢ်ဘၣ်ဟ့ၣ်တၢ်ခိတၢ်သွဲသ့ၣ်ဂ့ၤ တၢ်ခိတၢ်သွဲမ့ၢ်အါသ့ၣ်ဂ့ၤသ့ၣ်န့ၣ် ပအီၣ်ဘၣ်လီၤနီၤ. ပတၢ်ဖံးတၢ်မၤအိၣ်န့ၣ် ပအီၣ်ဘၣ်လီၤနီၤ. Two နီၤ ဝဲန့ၣ် single mommy ဧါ, single mommy ဒ်န့ၣ်ဘၣ် ယတဲဘၣ်လၢအစှၤကတၢၢ်မ့ၢ်နီၤ. ခံဂၤဒ်အစှၤကတၢၢ်ဒ်လွံၢ်မၢနာ်က့သ့ၣ် အဝဲန့ၣ် အစှၤကတၢၢ်စံးယၤတၢ်ခါန့ၣ် ထဲလီၤလၢဖိသၣ် child tax credit လီၤမ့ၢ်. နာ်က့နကျဲ tax န့ၣ် tax credit အဂၤလၢနကန့ၢ်ဘၣ်အိၣ်ဒံးမ့ၢ်. နာ်က့အဝဲအစှၤကတၢၢ်ဒ်မ့ၢ်လွံၢ်မၢ နကန့ၢ်ဘၣ်လွံၢ်မၢစ့ၢ်ဖီခိၣ်မ့ၢ်. တကလးညါနီၤ, တကလးညါ, တကလးညါ. Okay, okay. Save the money, okay? Save your money နီၤ. ဟးပှ့ၤအီၣ်ကြီတၢ်တဂ့ၤ ပှၤကညီဖိန့ၣ် ကိးနံၤဒဲးန့ၣ် ကျဲထဲမ့ၢ်န့ၣ် လဲၤပှ့ၤလီၤကါလံ, လဲၤပှ့ၤလီၤကါလံနီၤ. တနံၤတခိၣ်အိၣ်တနီၤနီၤ. အဃိသတးန့ၣ် ဆူဃးစ့နီၤ, ဆူဃးစ့ပှ့ၤလၢဟံၣ်ဃီသ့ၣ်နီၤ, ကါသ့ၣ်န့ၣ်နီၤ အမၤလၢာ်ဂီၤစ့လီၤနီၤ. တၢ်လၢကါသ့ၣ်န့ၣ် တမၤအါထီၣ်စ့အလုၢ်ပှ့ၤဘၣ်. အဒိနပှ့ၤကါတခိၣ်န့ၣ် 5 ကလး, နနီၣ်ဝဲဒၣ် 3 နံၣ်ဝံၤန့ၣ် နလဲၤဆါ 5 ကလးန့ၢ်ဧါ, တန့ၢ်ဘၣ်နီၤ. တဒ်သိးဒ်သိးကီၢ်ပယီၤသ့ၣ်မနုၤသ့ၣ်နီၤ, ပှၤပှ့ၤကါပှၤကဆါမၠၣ်အိၣ်ယၤ. အမဲရကၤဒ်န့ၣ်နီၤ အဝဲန့ၣ် အ market န့ၣ် အိၣ်ဘၣ်စၢၤလံမ့ၢ်ဧါနီၤ. တၢ်ကါဒီဒူၣ်ဒီထၢဝဲန့ၣ် ကါသီသ့ၣ်ဒီဒူၣ်ဒီထၢ နကါလီၢ်လံၤန့ၣ် နဆါန့ၣ် နမဲာ်သးအံၤနါသးအံၤစ့ၢ်လီၤ. ပှၤပှ့ၤကါလီၢ်လံၤတမုာ်ဘၣ် ဘျီညါအံၤ. အဃိသတးန့ၣ် နမ့ၢ်လဲၤဆါလၢ dealer အီၤန့ၣ် ပှၤဟ့ၣ်ဆှီၤနၤနီၤ. အဃိသတးန့ၣ် ဆူဃးစ့နီၤ, ဆူဃးစ့ဒီးအဝဲန့ၣ် ပှ့ၤဟံၣ်ပှ့ၤဃီသ့ၣ်မ့ၢ်ဂ့ၤ, ဟံၣ်ဃီန့ၣ် ယသကိးတဂၤလၢအမၤတၢ်လၢအဝဲန့ၣ် housing market န့ၣ် တဲဒၣ်လၢဆူမဲာ်ညါတနံၤခံနံၤန့ၣ် ဟံၣ်ဃီအပှ့ၤကလီၤမ့ၢ်နီၤ. လၢအပူၤကွံာ်န့ၣ် အဝဲကပှ့ၤဝဲဒၣ်ဟံၣ်တဖျၢၣ်, ဟံၣ်တမ့ၢ်ဒ်သိးဟံၣ်ဘၣ် condo ကန့ၣ်မ့ၢ်နီၤ, အဝဲန့ၣ် တိုက်ခန်းယါန့ၣ်ယါ. ဒီးဟံၣ်ကစၢ်ဝဲန့ၣ်နီၤ ကဆါန့ၢ်အီၤခံကလီၢ်ညါ, ခံကလီၢ်ညါ တနံၤညါအံၤန့ၣ် အတၢ်က့ၤဆှီန့ၢ်က့ၤအီၤလၢ 1 ကလီၢ်ဒီး 7 ကလး, ဒီးအသကိးတဲအပှ့ၤဒ်တဂ့ၤဆူညါန့ၣ် ကလီၤအါထီၣ်ဒံးမ့ၢ်. အဃိသတးန့ၣ် သုမ့ၢ်အဲၣ်ဒိးပှ့ၤဟံၣ်န့ၣ် အိၣ်ခိးတနံၤခံနံၤနီၤ, ဆူဃးဘၣ်စ့စ့ဒီးအိၣ်ခိးတနံၤခံနံၤမ့ၢ်. Single income 30,000 have to pay. ဖိသၣ်ခွါလီၤ, မုၣ်ကနီၤလီၤ. တဲလီၤ, ဘၣ်သ့ၣ်သ့ၣ်နတဘၣ်ဟ့ၣ်ဂ့ၤဘၣ် နာ်က့ ဆိကမိၣ်နတန့ၢ်ဘၣ်က့ၤစ့အါအါစ့ၢ်ကီးဘၣ်မ့ၢ်. တပီၢ်ခံပီၢ်သ့ၣ်ဧါ, မ့ၢ်န့ၢ်တမၢန့ၣ် အါအါကတၢၢ်လံနီၤ. Five people, two adult and three children နီၤ. ဆိကမိၣ်ယၤလၢယဒိးညါတၢ်လၢခိၣ်နူာ်ဘၣ်နီၤ, သုဆိကမိၣ်ဒိၣ်ယၤအါတလၢနီၤ ဒီပုၢ်ဝဲၢ်သ့ၣ်နီၤ. ဖိခံ အဝဲန့ၣ် ဟံၣ်ဖိဃီဖိခဲလၢာ်ယဲၢ်ဂၤနီၤ, ဖိသၣ်သၢဂၤန့ၣ် 6 မၢဒီး 1 ကလးဘၢစၢၤဒ်ကန့ၢ်မး. I have one, my friend, she have one kid, she get 8,000. ကစၢ်ဧၢ, ဖိသၣ်တဂၤလီၤ န့ၢ်လံ 8 မၢညါလံ. အစ့ဟဲနုာ်ဆံးအါလဲၣ်, ယဖိခံဂၤညါနီၤ, ယမ့ၢ်တန့ၢ် 8 မၢဘၣ်ဒီး ယလဲၤသူၣ်ဂဲၤလၢကျဲမုၢ်ခိၣ် သူၣ်ဂဲၤအီၤန့ၣ် ပလဲၤဖီၣ်ယၤန့ၣ်ဝံၤလီၤနီၤ, တန့ၢ်အီၤဘၣ်နီတမံၤလၢၤဘၣ်. We live Buffalo, New York. Buffalo, New York, tax စှၤမး တနံၤညါန့ၣ် New York State န့ၣ်. After Biden out, maybe price might go down နီၤ. Maybe နီၤ, has a lot to do with many things မ့ၢ်နီၤ. အပာ်ဃုာ်ဒီး Biden က့ အပာ်ဃုာ်စ့ၢ်ကီးဒၣ်ဒီး ဖဲလၢ pandemic ခါန့ၣ်နီၤ, တၢ်ဆူးတၢ်ဆါလီၤအဆၢကတီၢ်န့ၣ်နီၤ ပှၤမၤ business န့ၣ် ဟံးန့ၢ်တၢ်ခွဲးတၢ်ယာ်ကိးဂၤဒဲးလီၤနီၤ. အဃိသတးန့ၣ် ပ blame ပပာ်ဒံးပကမၤထဲ Biden တဂၤတသ့ဘၣ်. ဘၣ်မနုၤဃိလဲၣ် ပှၤမၤ business သ့ၣ်တဖၣ်စ့ၢ်ကီး နကွၢ်စ့ၢ်ကီးပှၤ business သ့ၣ်တဖၣ် နမ့ၢ် order တၢ်တမံၤမံၤ တဲဝဲဒၣ် အပှ့ၤထီၣ်လၢ COVID-19 အဃိန့ၣ်ဧါ, အပှ့ၤထီၣ်လၢ COVID-19 အဃိလဲၤလဲၤလီၤထံဧါ. အဃိသတးန့ၣ် business သ့ၣ်တဖၣ်န့ၣ် ကဟံးန့ၢ်တၢ်ခွဲးတၢ်ယာ်က့မ့ၢ်နီၤ. Minnesota, Minnesota ဒ် နဖိခံဂၤဒ် နကန့ၢ်ဘၣ်ဘူးထီၣ်လၢဒီကလးညါအံၤ လီၤတံၢ်လံနီၤ. ကလဲၤကိးဒုးအီၣ်ယၤမ့ၤဆံးအါလဲၣ် ဆံးယံာ်လဲၣ်. လၢ Saint Paul န့ၣ် ယသ့ၣ်ညါဝဲဒၣ် Asian restaurant န့ၣ် အဘဲအိၣ်ဖျၢၣ်နီၤ. အဝဲန့ၣ် Little Asian Cafe, Little Asian Cafe အကဲဝဲဒၣ်မိၢ်အစဲးမ့ၢ် အဆါဝဲဒၣ် Thai တၢ်အီၣ်တၢ်အီနီၤ. ယအီၣ်သိမံၤအဘဲန့ၣ် ဖဲန့ၣ်ဘဲမးနီၤ. တအီၣ်ဘၣ်ဖးယံာ်လံနီၤ စ့တအိၣ်ဘၣ်. က့ၤအီၣ်တၢ်အီၣ်လၢယိၤကီၢ်မးတဘဲထဲန့ၣ်ဘၣ်နီၤ. ယိၤကီၢ်တၢ်အီၣ်သ့ၣ် တ professional ထဲသိးအမဲရကၤဘၣ်နီၤ. အါစဲဘျီန့ၣ် က့ၤလၢယိၤကီၢ်အီၣ်တၢ်အီၣ်ဘဲညါနီၤ. ယက့ၤအီၣ်ယိၤဖီအီၣ်ဒၣ်သ့ၣ် ကစၢ်ဧၢ မၤကွံာ်တယိၤဂၤန့ၣ် အဆၢကလိၤကလီၤညါ ယအီၣ်ဘၣ်သးဘှီညါ ပှၤတဲဝဲတၢ်ဘဲသံဒီး ယအီၣ်ယဘၣ်သးဘှီနီၤ. ယဝဲၢ်မုာ်ဖီ ကွံတယိာ်မါဘဲဒိၣ်န့ၣ်နီၤ. အဃိသတးန့ၣ် ယအိၣ်လၢအမဲရကၤန့ၣ် ဟးအီၣ်ယိၤတၢ်အီၣ်နီၤ, side တဖျၢၣ်တဖျၢၣ်မး လၢနသ့ၣ်ညါလၢအစံလီၢ်ခီၣ်လီၤဘဲ professional အိၣ်မး, မ့ၢ်ယိၤကီၢ်ဒီး တလဲၤအီၣ်ဘၣ်လၢစားသောက်ဆိုင်ဖးဒိၣ်နီတဘျီဘၣ်, တဲယိၤတဘၣ်ဘၣ်, ယလဲၤလၢညါတဘျီန့ၣ် ဘၣ်ဘိၣ်ဆိၣ်အမတၤတသ့ၣ်ညါဘၣ်နီၤ. မ့ၢ်ဟးအီၣ်လၢအဝဲန့ၣ် တၢ်အီၣ်ကျါလၢအပတီၢ်ထီဒ်သိး five star သ့ၣ်ဒုးကဘဲယဲနီၤ, ကျဲကပၤဆၢဒုးကစၢ်အီၤနီၤ, အီၣ်တဘဲထဲန့ၣ်ဘၣ်နီၤ. မ့ၢ်ပှၤကညီတၢ်အီၣ်ဒုးဘဲထီဘိလီၤမး တၢ်ခါန့ၣ်ဒုး. ယဖိလွံၢ်ဂၤ ယတၢ်ဟဲနုာ် 37000 မၢ ယတၢ်န့ၣ်တကလး ပှၤလၢအစ့န့ၣ် ဆၢဆူဃာ်ဘၣ်ကဲနီၤ, ခဲကနံၣ် ယအိးထီၣ် scholarship တခါလၢတၢ်မၤစၢၤလၢထံလီၢ်ကီၢ်ပူၤနီၤ, 20 လီၤ သုမၤဘူၣ်မ့ၢ်တကဲဘၣ်န့ၣ်, သုမၤဘူၣ်မ့ၢ်တကဲဘၣ်န့ၣ် ယကဆိၣ်သးဒီသုနီၤ, တဲလိာ်ကွဲသုလီၤနီၤ. အဝဲန့ၣ် ယအိးထီၣ် scholarship တခါမး, တနံၤညါအံၤန့ၣ် စးထီၣ်မၤစၢၤကၠိခံဖျၢၣ် ဒီးခါဆူညါအဲၣ်ဒိးမၤအါထီၣ်မး အဃိသတးန့ၣ် ဒီပုၢ်ဝဲၢ်လၢမ့ၢ်အဲၣ်ဒိး partner ဆၢန့ၣ်နီၤ, အဝဲန့ၣ် ပက partner ကိးဂၤဒဲးလီၤ. What about almost 5,000 1K should have to give back? 50000 ဒုး နတဘၣ်ဟ့ၣ်က့ၤဘၣ်နီၤ, ပှၤလၢဘူးထီၣ်လၢအဝဲန့ၣ် ဒီကလီၢ်ထဲန့ၣ်မးသ့ၣ် ဘၣ်ဟ့ၣ်က့ၤနီၤ, ဘူးထီၣ်ဒီကလီၢ်သ့ၣ်မးန့ၣ် ဘၣ်ဟ့ၣ်က့ၤ. ယဖိအိၣ်ယဲၢ်ဂၤ ယဒွးအီၣ်ထဲနီတဘျီဘၣ်. နတဒွးအီၣ်ထဲအီၤဘၣ်လီၤ, နတၢ်ဟဲနုာ်တအိၣ်ဘၣ်ဟီဧါ. အဝဲန့ၣ် နဖိသ့ၣ်ဆံးတလၢ နဘၣ်ကွၢ်အီၤ နလဲၤမၤတၢ်ချုးဘၣ်ဟီ. အဝဲန့ၣ်မး ဒီပုၢ်ဝဲၢ်သ့ၣ်နီၤ, ယတဲပျးသု, သုမ့ၢ်မၤလိတၢ်ကလၤဝါကျိာ်နီၤ, တစဲးတမှဲ ဒ်သိးအီၣ်မ့ၤအီထံကတိၤဘၣ်နီၤ, ဟံးစုကွၢ်မဲာ်ဝဲဘၣ်ထဲန့ၣ် ဘျီန့ၣ် ဃုတၢ်မၤလၢ home care သ့ၣ်န့ၣ်ယါ flexible နီၤ, စံးတၢ်န့ၣ် တၢ်ဖံးတၢ်မၤန့ၣ် နလဲၤမၤဒၣ်န့ၣ် နသးလီမၤလၢဂီၤခီဧါ, နသးလီမၤလၢမုၢ်ထူၣ်ဧါ, နသးလီမၤတနံၤ 5 နၣ်ရံၣ်ဧါ, တနံၤ 5 နၣ်ရံၣ် 10 ဧါနီၤ, အဝဲသ့ၣ်ဟ့ၣ်နၤတၢ်ခွဲးတၢ်ယာ်ခဲလၢာ်လီၤ အါတက့ၢ် home care န့ၣ်, ဒီးတနံၤတနံၤတဝဲန့ၣ်နီၤ, နလဲၤမၤဒၣ်နီၤ, ဒီးနကွၢ်နဖိချုးမ့ၢ်ဧါ, နတၢ်ဟဲနုာ်ကအိၣ်ဝဲတစဲး, ဒီးနမ့ၢ်ကျဲ tax ဒီး နကထံၣ်ဘၣ်ကီးစ့မဲာ်မးနီၤ, အဃိသတးန့ၣ် ယအဲၣ်ဒိးဟ့ၣ်ကူၣ်သုလၢနီၤ, သုမ့ၢ်အိၣ်ဟံၣ်အိၣ်ဃီကွၢ်ဖိန့ၣ်မးနီၤ, လဲၤမၤဒၣ်တစဲးတမှဲ ဒ်သိးနကကျဲဘၣ် tax အဂီၢ်မးနီၤ, န့ၣ် မ့တမ့ၢ်အီၤန့ၣ် တထံၣ်ဘၣ်စ့မဲာ်နီတဘၣ်ဘၣ်နီၤ, ဆ့ၣ်နီၤအီၣ်လီၤ food stamp ဂၤန့ၣ် ပှၤမၤတပ့ၢ်ဘၣ်နီၤ, ယအီၣ်လီၤ food stamp တလါလီၤ ယကစံၣ်ဖျိးလီၤယၤ, လၢယဟဲတုၤန့ၣ်ယၤ ယတအီၣ် food stamp ဘၣ်နီၤ, ယအီၣ် food stamp လၢယဟဲတုၤအခီၣ်ထံးခံလါနီၤ, ခံလါအဝဲန့ၣ်တဘျီလီၤ, လၢခံအီၤန့ၣ်နီတဘျီဘၣ်နီၤ, ဘျီတုၤလၢယဟဲက့ၤလၢယိၤကီၢ်ဝဲန့ၣ် ဖီၣ်လီၤန့ၢ်ယၤနီၤ, ဆူဃးစ့ဒီဒူၣ်နီၤ, မၤတၢ်ခါန့ၣ်န့ၣ် က့ၤလီၤဘၣ်န့ၣ်န့ၣ် ပှၤတဲလၢဟးအီၣ်ပှၤစ့ဒီး ကစၢ်ဧၢ အီၣ်ပသံအီၤကစၢ်စ့ဂၤဒံးဒၣ်, ပှၤဃ့တိၢ်မၤဘူၣ်မၤတီၢ်နီၤ, ဟ့ၣ်လီၤဒီးကစၢ်စ့ကၠီၣ်နီၤ, နာ်က့ တမ့ၢ်လၢပတဲအိၣ်မဲာ်အိၣ်နါဘၣ်မး, တၢ်ခါန့ၣ်အီၤဒ်န့ၣ် နၤဒီးပှၤလီၤမ့ၢ်ဧါ, ဒီသကိးလီၤမ့ၢ်ဧါ, အဃိသတးန့ၣ် ယတဲပျးကန့ၣ်လီၤမး, အဝဲန့ၣ် ဟဲက့ၤတုၤအီၤန့ၣ် လဲၤတီၢ် food stamp နီၤ, အီၣ် food stamp တလါလီၤဝဲဒ်န့ၣ် ယမၤတပ့ၢ်လၢၤဘၣ်နီၤ, အဃိသတးန့ၣ် ယနုာ်လီၤမၤဒၣ်သွံၣ် နအီၣ် food stamp သ့ၣ် ဆိကမိၣ်စၢ်ဝဲမး, တနွံန့ၣ် နမၤတၢ်န့ၣ်လၢဒီမၢညါလံ, နအီၣ် food stamp တလါမး ပှၤဟ့ၣ်နၤတမၢလီၤ, ဆိကမိၣ် နမၤတၢ်မၤသးမ့ၢ်ဧါ, ပဒိး tax နၤနာ်က့သ့ၣ်, အဃိသတးန့ၣ် I don't want to know how much I will get every year. I got back less than 1,000. တလီၤဆီဒီးယၤဘၣ်နီၤ, ယၤနာ်က့ မ့ၢ်ဘၣ်ဃးကျဲ tax န့ၣ် သူၣ်တပိၢ်သးတဝးကဲဆိဘၣ်နီၤ, ဘၣ်မနုၤဃိတန့ၢ်ဘၣ်စ့ဘၣ်မး, နာ်က့တနံၤညါအံၤ သူၣ်ပိၢ်သးဝးကဲ ဘၣ်မနုၤဃိတၢ်ဟဲနုာ်စှၤမး, တၢ်ဟဲနုာ်ကမိၣ်လၢလွံၢ် 50000 ဖီလာ်လီၤဒီး ယဖိခံဂၤနီၤ, ယဝၤတဟဲနုာ်တအိၣ်ဘၣ်မး, မ့ၢ်န့ၣ် အဝဲကွၢ်ဖိန့ၣ် I think Minnesota get more than Buffalo because I have my friends in Minnesota. Last year she got 18,000. I know, Minnesota ပှၤန့ၢ်စ့ဒီဒူၣ်နီၤ, ပှၤဒံပှၤဖိဒီတဂီၤဆၢန့ၢ်ညါဘူးထီၣ်လၢ 20000 နီၤ, တဘျီခီန့ၣ် ယကွၢ်န့ၣ် ယ jealous နီၤ, ဘၣ်န့ၣ် ဘၣ်သ့ၣ်နီၤ သးကွံပှၤလၢနဃုာ်တၢ်တဂ့ၤ, တမ့ၢ်လၢ jealous လၢအဝဲသ့ၣ်အစ့ဘၣ်မးနီၤ, ဒ်သိး ယမၤဒၣ် ယမဲာ်ချံဝတၢ် မဲာ်ဆူလီၤတဲာ်န့ၣ်, ဒ်သိးဝဲဒၣ်မး ယမၤတၢ်ဘၣ်ဒ်န့ၣ်, ယမၤတၢ်ဆူညါဘျီဒ်န့ၣ် စ့တန့ၢ်ဘၣ်က့ၤဘၣ် ဒ်န့ၣ်မး ယသးတမုာ်ဘၣ်မး န့ၣ် တမ့ၢ်လၢယသးတမုာ်လၢအဝဲသ့ၣ်န့ၢ်စ့အါဘၣ်, ယသးတမုာ်လၢယမၤဆူၣ်စ့တန့ၢ်ဘၣ်မ့ၢ်ဧါ. Depending on where you go to a restaurant. Depend မးနီၤ, နာ်က့အါတက့ၢ် restaurant လၢအဘဲန့ၣ် ယသ့ၣ်ညါလီၤ. စီလၢအဘဲန့ၣ် အီၣ်ဘၣ်ဘျုးဖျဲၣ်လံနီၤ. မၤလၢအဝဲန့ၣ် JBS ခါန့ၣ် ဟး recruit ဟး state ကိးဘ့ၣ်ဒဲးနီၤ. ဟးအီၣ်ထဲ ပဟးလၢ state ခါဃၢၤအီၤန့ၣ် ပစ့ဟဲနုာ်အါမး, စံးဒၣ်န့ၣ် တၢ်ပဘၣ်ဟးတုၤလၢနွံကတၢၢ် ပစ့န့ၢ်ဒီဒူၣ်ဝဲယါနီၤ. ဘျီဒ်န့ၣ် မ့ၢ်လဲၤအီၣ်တၢ်န့ၣ် လဲၤအီၣ်ထဲတၢ်အီၣ်တၢ်အီလၢအဘဲဆဲလီၤနီၤ. တဘျီန့ၣ် အီၣ်လီၤဒီသကိးခံဂၤလီၤနီၤ, တပီၢ်ဆံးအဖီခိၣ်လီၤ, တပီၢ်ဆံးအဖီလာ်ဒ်ဖးပျဲၢ်တအီၣ်နီတဘျီဘၣ်, နာ်က့တနံၤန့ၣ် အီၣ်တၢ်တဘျီလီၤမး. ဂီၤခီသ့ၣ်အီၤဒ်န့ၣ် မၤတၢ်လီၤ မၤမၤမၤ ဟးအီၣ်တၢ်ကစူးကစဲးကဲး, ဟါလီၤခီန့ၣ် လုၢ်ထံလုၢ်နၢဆဲးအသးန့ၣ် ယၤဒီးယပျဲၢ်မုၣ်ခံဂၤနီၤ လဲၤလၢ restaurant လၢအဂ့ၤဂ့ၤလီၤ, ပိာ်လိာ်သးခံခံဂၤန့ၣ်ကဲမး. Last year I got one kids, I get 778. အိ 7000 ဘျဲၣ်ညါနီၤ, နတ့အိၣ်ဒီဒူၣ်ညါနီၤ. Can we be friends? ပှၤလၢအတ့အိၣ်ဆၢန့ၣ် ယကကွဲးနီၣ်သုမံၤထံၣ်နၢ်ဟူဧါ လီၤန့ၣ် ပကကဲဒီသကိးမးနီၤ လီၤန့ၣ် ကလဲၤဃ့အီၣ်သုဒၣ်. Just kidding, okay? I have new one, she just 1 month. အိၣ်ခံဂၤနီၤ, အိၣ်ခံဂၤ 1 month န့ၣ် ပှၤဖိသၣ်လၢ 2 နံၣ်ဆူအဖီလာ် 6 နံၣ်ဆူအဖီလာ်န့ၣ် န့ၢ်စ့အါနီၤ. ဖိသၣ်လၢ 6 နံၣ်ဆူအဖီလာ်န့ၣ် ပှၤဟ့ၣ်စ့အါ, ဒီးမ့ၢ်တုၤလၢ 17 နံၣ် 18 နံၣ်အီၤန့ၣ် bye bye လီၤ, ပှၤတဟ့ၣ်သုစ့အါလၢၤဘၣ်. အဃိသတးန့ၣ် ဖိသၣ်သးဒ်ဘီၣ်န့ၣ် န့ၢ်စ့ဒ်အါလီၤနီၤ. ယဝၤမၤတၢ်တဂၤလီၤ. မ့မ့ၢ်လၢယၤန့ၣ် ယထီၣ်ကၠိလီၤ, ယထီၣ်ကၠိလီၤ, ယဟဲသီသီစဲးခံအဃိတနံၤဒီးထဲဘၣ်. အိ it's okay နီၤ, တၢ်နထီၣ်ကၠိ it's okay နီၤ, ထီၣ်ကၠိ ထီၣ်ကၠိ ထီၣ်ကၠိမၤလိဝဲစၢၤဒၣ်ဃုတၢ်ဖံးတၢ်မၤလၢအဂ့ၤနီၤ. အဝဲန့ၣ် ပဟဲအိၣ်ထံကီၢ်တဘ့ၣ်န့ၣ် ကဲထီၣ်ဖံးဟံၣ်ဖိဃီလံမး, တဘၣ်မၤလၢ ယတဲကလီၤမ့ၢ်တဘၣ်သ့ၣ်တလိၣ်ဘၣ် တဘၣ်မၤအံၤ. နကွၢ်စးနီၤ Somali သ့ၣ်မတၤသ့ၣ်န့ၣ် မုၢ်လံမုၢ်ပှၢ်သ့ၣ် တဲကလီၤဒူမးနီၤ, တၢ်တပံာ်တဘၣ်သ့ၣ်နီၤ, ပှၤနၢ်ပၢၢ်လီၤမ့ၢ်ဧါ. အဃိသတးန့ၣ် ပဝဲပှၤကညီန့ၣ် မဲာ်ဆှးတၢ်ဆူၣ်နီၤ, အဃိသတးန့ၣ် နီၢ်ကီၢ်န့ၣ် ပကျၢၤဒိၣ်ဒံးပှၤဒူၣ်ဒံး မ့ၢ်ဘၣ်တဲန့ၣ်လီၤ. I am not excited to claim my tax return. I work overtime a lot. အိ န work overtime န့ၣ် နန့ၢ်ဘၣ်စ့နီၤ. အဃိသတးလၢခံန့ၣ် မၤမၤဖဲဘၣ်ဖဲဘၣ် မၤဆီၣ်လီၤစဲးစဲးနီၤ, မၤအါတလၢန့ၣ်လီၤဘှံးဝဲန့ၣ် ပဒိၣ်ဟံးစဲးအီၤန့ၣ် ကျဲထဲန့ၣ်စဲး, နက့သ့ၣ် ယတဲပျးနၤနီၤ, နမၤတၢ်သပှၢ်တၢၢ်န့ၣ်နီၤ နန့ၢ် နစူးဘၣ်စ့အါဒိၣ်န့ၢ်ဒံး ပှၤလၢအန့ၢ်ဘၣ် tax ဒံး. ယကတဲပျးသု, ယမၤတၢ်သပှၢ်တၢၢ်န့ၣ်နီၤ, ပှၤလၢအဒိးအ tax အဖိပှဲၤဂၤပှဲၤဆံ ကန့ၢ်အါကတၢၢ်တကလးဃိးမၢခံကလး. ယမၤတၢ်သပှၢ်တၢၢ်တနံၣ်န့ၣ် စူးယဲၢ်ကလးနံၣ်. အဃိသတးန့ၣ် နကဃုထၢဝဲဒၣ်လၢတကလးခံကလး နကဃုထၢလၢအယဲၢ်ကလးနီၤ. အဃိသတးန့ၣ် အမဲရကၤဝဲအံၤနီၤ နမၤန့ၣ် နန့ၢ်လီၤ, နမၤန့ၣ် နန့ၢ်လီၤ. အဃိသတးန့ၣ် အဝဲန့ၣ် ယဆိကမိၣ်မ့ၢ်နီၤ တၢ်ခါန့ၣ်ဒ် တဘျီတခီၣ်ပလီၤဘှံးလၢပဘၣ်ဟ့ၣ် tax အါနာ်က့ နမ့ၢ်ဆိကမိၣ်က့ၤသပှၢ်တၢၢ် နမ့ၢ်အိၣ်ဟံၣ်သ့ၣ် နန့ၢ်ဘၣ် tax စ့အါနာ်က့ ပှၤဟ့ၣ်လီၤနၤလၢပီလၢလီၤနီၤ. အဃိသတးန့ၣ် နမ့ၢ်မၤတၢ်မး နန့ၢ်စ့အါဒိၣ် နလဲၤထီၣ်လဲၤထီဒံးနီၤ. အိၣ်လၢဟံၣ်မံလီၤဒီနံၤပှၢ် ယကပျုၢ်ထီၣ်လီၤနီၤ. ယဟဲက့ၤတုၤလၢယိၤကီၢ်တနွံခံနွံ ယအိၣ်လၢဟံၣ် ယကပျုၢ်ထီၣ်လီၤယၤန့ၣ် ယမ့ၢ်တမၤဘၣ်ဒၣ်န့ၣ် ယမၤတပ့ၢ်ဘၣ်နီၤ. How much they will get? မတၤလဲၣ် how much who will get? I want to know something. What do you want to know? I want to know something. Tell me, tell me more. I like week check. I don't like tax. I know. Monthly check, weekly check. မ့ၢ်ဧါ. Oh, you rich. I know. So many people rich here. I think you never shopping. ကစၢ်ဧၢ တဘၣ်တဲလၢ never shopping န့ၣ်နီၤ. ယ shopping န့ၣ်ယၤ ယကပျးန့ၢ်သု ယထၢၣ်န့ၣ်နီၤ ယပှ့ၤလၢအမံၤဒိၣ်လီၤ Kate Spade သ့ၣ် Michael Kors သ့ၣ်လၢအဝဲန့ၣ် Jordan သ့ၣ်မတၤသ့ၣ် ယပှ့ၤ မဟိန့ၣ်ယၤ ယပှ့ၤဖဲသ့ၣ်နီၤ ဖဲဆိကမိၣ်မတၤ တဘိန့ၣ်သၢပီၢ်ညါအံၤ တၢ်ဘိန့ၣ်နီၤ အံၤ လီၤဂာ်လၢတၢ်ကလီကလးလီၤ တဘိန့ၣ်သၢပီၢ်ညါတၢ်ဒုးအံၤနီၤ. အဃိသတးန့ၣ် shopping ဝဲသ့ၣ် ပမၤတၢ်ဒ်ကိးနွံဒဲး ပလဲၤ shopping လီၤ ပလဲၤဟးလၢ state ဃၣ်ဃၢၤနီၤ လၢအမဲရကၤ တၢ်လီၢ်တကုၤန့ၣ်ယၤ ပဟးသ့ၣ် ပဟးပှ့ၤတၢ်လဲၣ်လဲၣ်လီၤ ဒီးယၤဒဲးအပိာ်မုၣ်မး ဒီးသကိးမုၣ်ခံဂၤယၤ အဝဲကဲ Spanish မး ဘျီဒီးအဘီၣ်ဘၣ်ဒီးအဒိၣ်မးနီၤ တၢ် Spanish သ့ၣ်အဒိၣ် ခံကိၢ်ဖးဒိၣ်ယၤ ယၤဒ်န့ၣ် နီၢ်ဆံးဆံးဖိ ယခီၣ်ဒ့အီၤဒ်န့ၣ် ဘၣ်တဖံးလီၤယၤ မ့ၢ်လဲၤန့ၣ်လၢ sideway ယၤ ပှၤဆိကမိၣ်လၢယကဲအဖိမုၣ်မးမးလီၤ. ယအိၣ်တ့ၢ်လၢ ဆိုင် လီၢ်ခံ အကွၢ်ဒီး ကုကုကု အဝဲက့ၤထီၣ်တၢ်မဲာ်ညါ ဝဲတဲ ဟ့ နဖိမုၣ်အိၣ်တ့ၢ်လၢတၢ်လီၢ်ခံ ဝဲတဲအီၤ ဒ်န့ၣ် အသးနံၣ်အီၤန့ၣ် ပှၢ်န့ၣ်ယၤခံနံၣ်လီၤ ယဘၣ်သးနံၣ်ညါနီၤ. သုထံၣ်ယၤလၢတၢ်ဂီၤပူၤကဲယၤ ဖျါပှၢ်ဒိၣ်ကဲ ဝဲတဲ လၢတၢ်ချၢန့ၣ် ဝဲတဲလၢယလီၤအဲၣ်တဲဝဲဒၣ် I like we check pay. I don't want tax money under 6 year. 6 နံၣ်ဆၢဖီလာ်န့ၣ် န့ၢ်စ့အါစဲးမးနီၤ. How about taxes? Taxes န့ၣ် အဂ့ၤလီၤ. Taxes န့ၣ် အကဲဝဲဒၣ် နမၤတၢ်န့ၣ် ပှၤဟ့ၣ်အဘူးလဲစၢ်စဲး ဒ်လဲၣ်ဂ့ၤသ့ၣ် အကဲဝဲဒၣ် Republican state မးနီၤ. အဝဲန့ၣ် ကီၢ်စဲၣ် tax တအိၣ်ဘၣ် အိၣ်ဝဲဒၣ် federal tax တခါလီၤ. Mother and daughter, I know. ထီဘိနီၤ ဝဲဆိကမိၣ်ယကန့ၣ်. Okay, ပတဲပသ့ၣ်ညါတၢ်န့ၣ်နီၤ လဲၤဖးထီညါနီၤ. ဒီးဒီပုၢ်ဝဲၢ်နီၤ လၢအဲၣ်ဒိးသ့ၣ်ညါအါထီၣ်ဝဲဒၣ် ဘၣ်ဃးဝဲဒၣ်လၢပှၤ sponsor ပှၤလၢထံလီၢ်ကီၢ်ပူၤခါန့ၣ်နီၤ အိၣ်ခိးနီၤ အိၣ်ခိး ဘၣ်မနုၤဃိလဲၣ် ယတဲပျးသုသ့ဒၣ်လီၤလၢတၢ်ဂ့ၢ်တၢ်ကျိၤလၢပဒိၣ်ပာ်လီၢ်သ့ၣ်တဖၣ်လီၤ မ့ၢ်ဧါ. အဝဲတအိးထီၣ်ဒံးဘၣ်န့ၣ် တဲပျးသုတသ့ဘၣ် မ့ၢ်ဧါ. အဃိသတးန့ၣ် အိၣ်ခိး အမ့ၢ်အိးထီၣ်န့ၣ် ယကဃုသ့ၣ်ညါဒီးကတဲပျးသုလီၤတံၢ်လီၤဆဲး ဘၣ်ဆၣ်ဒီးတၢ်တခါအံၤန့ၣ်ကဲဒၣ် ပှၤတဂၤအတၢ်သးဆူၣ်လီၤ မ့ၢ်ဧါ. အဃိသတးန့ၣ် နတၢ်ခွဲးတၢ်ယာ်အိၣ်ကိးဂၤဒဲးလီၤနီၤ. နအဲၣ်ဒိးလဲၤ apply ထီၣ် လဲၤတီထီၣ် လၢနက sponsor ပှၤန့ၣ် နမၤသ့လီၤနီၤ. နအဲၣ်ဒိးကိးက့ၤပှၤသ့ၣ်န့ၣ် ကၠီၤသူကၠီၤဝါသ့ၣ်န့ၣ် နလဲၤဟ့ၣ်ထီၣ်အမံၤသ့ခဲလၢာ်လီၤ. ဘၣ်ဆၣ်ဒီးတၢ်လၢပကဘၣ်အိၣ်ခိးန့ၣ် တၢ်ဘျၢနီၤ. ဒ်သိးမုၢ်ကပှၤသံကွၢ်ဝဲဒၣ်လၢပှၤလၢအကဲဝဲဒၣ် unregister နီၤ, စံးတၢ်န့ၣ် အိၣ်လၢဒဲကဝီၤပူၤ အန့ၢ်ဘၣ်တၢ်အီၣ်နာ်က့ အ UN တအိၣ်ဘၣ်, အိၣ်ဝဲဒၣ်လၢအမံၤလၢ unregister ဆၢန့ၣ် ဟဲသ့ဧါတသ့ဧါတၢ်ဒ်န့ၣ် ပကဘၣ်အိၣ်ခိးဝဲဒၣ်တုၤလၢအဝဲမ့ၢ်အိးထီၣ်မးမ့ၢ်နီၤ. အဃိသတးန့ၣ် ကတဲပျးသ့ဒ်န့ၣ်. Okay, တၢ်ဘျုးကိးဂၤဒဲး ဒီး အိၣ်ခိးဝဲဒၣ်ဆူညါတခါနီၤ ဒီပုၢ်ဝဲၢ်ကတဲပျးသု မ့ၢ်လၢအဲၣ်ဒိးကွၢ်ဝဲဒၣ် ကီၢ်ပယီၤပှၤမၤဝဲဒၣ် Miss Grand Mandalay နီၤ, ကဲဝဲဒၣ် အလီၤထုးန့ၢ်သးဒိၣ်မးနီၤ. ယအဲၣ်ဒိးလၢသုခိးကွၢ်နီၤ, မ့ၢ်ဝံၤန့ၣ် တဘၣ်တဲလၢယပျုၢ်တဂ့ၤနီၤ. My cousin want to come, your cousin want to come အကဲဝဲဒၣ် အအိၣ်ဒီး UN, အမ့ၢ်အိၣ်ဒီး UN ဒ်လီၤတံၢ်လီၤမး လၢနကိးသ့လီၤမး နကိးသ့လီၤ. အမ့ၢ်တအိၣ်ဒီး UN စ့ၢ်ဒ်န့ၣ် ပဘၣ်ကွၢ်စးဝဲတၢ်ဘျၢကအိၣ်ဒ်လဲၣ်မးနီၤ. တမ့ၢ်လၢပှၤကိးဂၤဒဲးဟဲဘၣ် ဒ်သိးပှၤအိၣ်လၢယိၤကီၢ်ကီၢ်ပယီၤမနုၤ တမ့ၢ် refugee program ဘၣ်မးနီၤ. တၢ်တခါအံၤန့ၣ်ကဲ refugee မး, အဝဲသ့ၣ်တကဲ refugee ဘၣ်မ့ၢ်ဧါနီၤ. ပသ့ၣ်ညါမး ပှၤဃ့ၢ်မှံဟးဖျိးန့ၣ် အကဲပှၤကီဘၣ်ခဲမ့ၢ်ဧါ နာ်က့သ့ၣ် UN မ့ၢ်တပာ်ပနီၣ်ဝဲဒၣ်အီၤဒီး အတကဲပှၤကီဘၣ်ခဲဘၣ်. အဃိသတးန့ၣ် ကွၢ်စးဒိၣ်မးနီၤ. အဃိသတးန့ၣ် ကလဲၤဝဲဒၣ်သးဒ်န့ၣ် နာ်က့သ့ၣ် ပှၤဟဲလၢအမဲရကၤန့ၣ် ကျဲအိၣ်တဘျုးဘိနီၤ. EB3 program မ့ၢ်ဂ့ၤနီၤ, 90 day fiancé ဧါနီၤ, ပာ်အဲၣ်တီပှၤတဂၤဒီး ဟဲကၠီန့ၢ်အီၤနီၤ. ပှၤယမ့ၢ်မုၣ်ကနီၤလၢညါဒီး ယကဃုအီၤပှၤလၢအမဲရကၤတဂၤလၢကဟဲကၠီယၤလီၤ. Have UN but new, can they come? အ UN အိၣ်လီၤမ့ၢ်ဧါ, ဟဲသ့ဝဲ. He have UN number. ဟဲသ့အီၤ, န sponsor သ့လီၤ, နကဘၣ်လဲၤ refer အီၤနီၤ. အမ့ၢ်အိးထီၣ်ကန့ၣ် နကဘၣ်လဲၤ refer အီၤ စံးတၢ်န့ၣ် နကဘၣ်လဲၤတဲဝဲဒၣ်လၢ ယအဲၣ်ဒိးကိးပှၤတဂၤဝဲအံၤ, ဟ့ၣ်လီၤဝဲဒၣ် UN နီၣ်ဂံၢ်သ့ၣ်, UN အဂီၤသ့ၣ်မတၤသ့ၣ်ဒ်န့ၣ်မး. Okay, PB, PAB ဧါ, PAB, PAB န့ၣ် သ့တဘၣ်ဘၣ်ဒီးနီၤ, အိၣ်ခိးနီၤ, အိၣ်ခိးစးဝါကဃုသ့ၣ်ညါအါထီၣ်မးနီၤ. ဘၣ်မနုၤဃိလဲၣ် အမဲရကၤပဒိၣ်အတၢ်ဘျၢအိၣ်ဒ်လဲၣ် ပတသ့ၣ်ညါဘၣ်မးနီၤ. Okay, အိၣ်ခိးဆူညါခါ ကတဲပျးသုလၢဟီၣ်ခိၣ်ဝဲအံၤန့ၣ် ဒ့ခံလံအနီၢ်ကီၢ်လီၤနီၤ, တမ့ၢ်ကးကီးဘၣ် ဟီၣ်ခိၣ်ဒ့ခံ ဒီးကပျးန့ၢ်ဝဲဒၣ်သု Miss Grand Mandalay နီၤ, ကိးပသူထံၣ်န့ၣ်ဒီး သုကွၢ်န့ၣ်နီၤ သုထံၣ်ကလီၤလဲၣ်. Okay, ယ thumbs up ကွဲးလီၤ comment, subscribe လၢ channel ဖီလာ် share စ့ၢ်ကီးဝဲဒၣ် video ဝဲအံၤတက့ၢ်. ခဲမုၢ်ဆ့ၣ်န့ၣ် ယကပာ်ထီၣ်န့ၢ်သု video လၢဘၣ်ဃးဝဲဒၣ် ယကအိးထီၣ်ဝဲဒၣ် class တၢ်သိၣ်လိလၢပှၤလၢကထီၣ်ဝဲဒၣ် ကမၤလိသးလၢကဒိးစဲဝဲဒၣ် အမဲရကၤ citizenship အဂီၢ်သ့ၣ်တဖၣ်နီၤ. အဃိသတးန့ၣ် ပှၤလၢအဲၣ်ဒိးထီၣ်သ့ၣ်တဖၣ် ယကအိးထီၣ်န့ၢ်သုတၢ်မၤလိအဃိသတးန့ၣ် ခဲမုၢ်ဆ့ၣ်မးန့ၣ် ယကပာ်လီၤန့ၢ်သု information ခဲလၢာ်ခဲဆ့မးနီၤ. ယအဲၣ်ဒိးကွဲးဝဲဒၣ်မုၢ်နီၢ်မးနီၤ. ဘၣ်မနုၤဃိ ယမ့ၢ်တဲန့ၣ် တဘျီခီန့ၣ် ပှၤနၢ်ဟူတၢ်န့ၣ် ဝၣ်နုာ်ဟးထီၣ်န့ၣ် ပှၤတတိၢ်န့ၢ်ဘၣ် ပှၤကသံကွၢ်တၢ်ဒီကထိဒီကယၤန့ၣ် ယဖီၣ်ဖိတချုးဘၣ်. ပှၤအိၣ်လၢ state ဂၤဒွးထဲနံၣ်စ့ဒီဒူၣ်ညါ မ့မ့ၢ်လၢယ state တဘ့ၣ်အံၤ ဟဲနုာ်ထဲ 40000 ဒွးန့ၣ် 3000 ဘၣ်ဟံးကဒါက့ၤတမၢယဲၢ်ပီၤ ပှၤဒွးတၢ်ဘၣ်ဟ့ၣ်သၢပီၤ အ့ ကစၢ်ဧၢ နအိၣ်လၢ state ဖဲလဲၣ် မတၤဒွးန့ၢ်န tax ဘၣ်ဟ့ၣ်ညါသၢပီၤညါ ကစၢ်ဧၢ ယလဲၤဒွးလၢ Spanish အိၣ် professional နီၤ 50 လီၤနီၤ ဒွးန့ၢ်နၤမုၢ်နီၢ် ပြံထီၣ်န့ၢ်နၤဒီးလံာ်ဒီး နမ့ၢ်ဘၣ်ဟ့ၣ်စ့လၢပဒိၣ်န့ၣ် ဟ့ၣ်နၤဒီးလံာ်ဒၢမၤန့ၢ်နၤခဲလၢာ်ခဲဆ့လီၤနီၤ. အိၣ်လၢ state ဖဲလဲၣ် ဟဲပျီအိၣ်လၢ Minnesota ထံၣ် တၢ်ချံရၣ်ဟဲပျီတဂ့ၤနီၤ ဝဲ don't come. What about URG? We don't know yet, okay? URG အဖှဲးအိၣ်ခိးဘၣ်စၢၤနီၤ ပှၤသံကွၢ်ဒီဒူၣ်ဘၣ်ဃးတၢ်ခါန့ၣ် Matthew Wagner, English friend from US. Hello, Matthew. How you understand my language? Haha, 90 Day Fiancé. Pennsylvania, okay. Increasing tax on middle class. Yeah, increasing tax. We are getting poor every day. ယဘၣ်ဟ့ၣ် 200 ကစၢ်ဧၢ ပှၤဒွးန့ၢ်သု tax ဟ့ၣ်စ့အါရၣ်လဲၣ် ယကအိးထီၣ်ဒွး tax တထံၣ်ဧါ. သုမ့ၢ်ဟဲဒီးကဒွးကဲသုဒီးကအူကလံၤကဲသုနီၤ သုဘၣ်ဟ့ၣ်ခံပီၢ်က့. Okay နီၤ, တၢ်ဘျုးကိးဂၤဒဲးနီၤ, ကမၤဝဲဒၣ် live ဆူညါတခါနီၤ, ကမံနီတဂၤဒ်တဂ့ၤနီၤ. Okay, ဒီးအဝဲန့ၣ် subscribe ဘၣ်လၢ channel ဖီလာ်, ထံၣ်လိာ်သးလၢ live streaming ဆူညါတခါနီၤ.